တနၤညါအံၤ ပကတဲဘၣ်ဃးဒီးပတၢ်အိၣ်မူခါဆူညါ, ဒီးပကတဲဘၣ်ဃးဒီး ခိၣ်ဖးလၢမူခိၣ်လၢကစၢ်ယွၤကတီၤပာ်န့ၢ်ပှၤ အိၣ်မနုၤလဲၣ်. ပကဖးလံာ်စီဆှံဒီဒူၣ်တနၤညါအံၤ, ဒီးခိၣ်ဖးလၢကစၢ်ယွၤကတီၤပာ်န့ၢ်ပှၤန့ၣ်န့ၣ်, ဒီးလၢကစၢ်ယွၤအဲၣ်ဒိးဟ့ၣ်ပှၤန့ၣ် တမ့ၢ်ခီဖျိလၢကစၢ်ယွၤအကမၣ်အိၣ်ဒီးပှၤဘၣ်, အဒ့ၣ်ကမၣ်အိၣ်ဒီးပှၤယါန့ၣ်တမ့ၢ်ဘၣ်. အကဲဒၣ်ကစၢ်ယွၤအဲၣ်ဒိးဟ့ၣ်ဂံၢ်ဟ့ၣ်ဘါအဖိအလံၤ, ဖဲပအိၣ်မူဖဲဟီၣ်ခိၣ်ချၢအံၤန့ၣ် တၢ်ဃ့ၢ်လၢကစၢ်ယွၤပာ်လီၤန့ၢ်ပှၤလၢပကဘၣ်လဲၤဒီးပမၤအီၤလၢဂ့ၤကတၢၢ်ထဲထဲလဲၣ်, ပလဲၤတုၤထဲထဲလဲၣ်, ဒီး ခိၣ်ဖးဝဲန့ၣ်န့ၣ် ကစၢ်ယွၤကတီၤပာ်န့ၢ်ပှၤ ကဲသိးတၢ်ဟ့ၣ်ဂံၢ်ဟ့ၣ်ဘါပှၤတခါအံၤန့ၣ်, နမ့ၢ်ထံၣ်ဒၣ်လၢဖိသၣ်လဲၤထီၣ်ကၠိန့ၣ် အဒိးစဲးမ့ၢ်န့ၢ်တၢ်နီၤ ဖးလံာ်ဆူၣ်ရၣ် ကျဲးစၢးဆူၣ်ရၣ်, မၤလံာ်ဆူၣ် ဖးလံာ်ဆူၣ် ကျဲးစၢးဆူၣ်, တစံၣ်ကၠိနီတဘျီဘၣ်နီၤ မၤလၢဂ့ၤကတၢၢ်တုၤလၢဒိးစဲးန့ၢ်တၢ်န့ၣ်န့ၣ် အမိၢ်ပၢ်ပှ့ၤန့ၢ်အီၤလ့ၣ်ယီၢ်တခိၣ်, ဟ့ၣ်အီၤခိၣ်ဖးတခါ, ကဲသိးတၢ်ဟ့ၣ်ဂံၢ်ဟ့ၣ်ဘါဖိနီၤ ဖိန ဒိးစဲးမ့ၢ်န့ၢ်တၢ်န့ၣ် ပၢ်ကပှ့ၤန့ၢ်နၤတၢ်တခါအံၤ, ဒိးစဲးမ့ၢ်န့ၢ်ခံန့ၣ် ပၢ်ကပှ့ၤနၤတၢ်တခါအံၤ, တနံၤညါအံၤန့ၣ် နမ့ၢ်လဲၤထီၣ်ကၠိနီၤ နမ့ၢ်မၤတၢ်တခါန့ၣ် နမ့ၢ်လဲၤထီၣ်သးဝံၣ်တၢ်တယုၢ်န့ၣ်န့ၣ် ပၢ်ကဟ့ၣ်နၤခိၣ်ဖးဝဲအံၤ, နမ့ၢ်လဲၤမၤတၢ်တခါန့ၣ်န့ၣ် အကဲဒၣ်တၢ်ဟ့ၣ်ဂံၢ်ဟ့ၣ်ဘါဖိယါန့ၣ်, အဃိန့ၣ်တမံၤဃီလီၤ, ပၢ်ကစၢ်ယွၤန့ၣ်ဒ်န့ၣ် အကတီၤပာ်န့ၢ်ပှၤ ခိၣ်ဖးလၢမူခိၣ်န့ၣ် တၢ်ပာ်သးန့ၣ်လဲၤသးဒ်န့ၣ်, ကဲဒၣ်တၢ်ဟ့ၣ်ဂံၢ်ဟ့ၣ်ဘါပှၤလၢဖဲပအိၣ်မူဖဲဟီၣ်ခိၣ်ချၢန့ၣ်, ပတသူလၢၤဝဲတၢ်ဆၢကတီၢ် တနံၤဂီၢ်တနံၤဂီၢ်ဘၣ်, နဂီၢ်တၢ်ဃ့ၢ်လၢကစၢ်ယွၤကိးလီၤပှၤလၢပကဘၣ်လဲၤပမၤလၢဂ့ၤကတၢၢ်. အဃိန့ၣ်တနၤညါအံၤ ပကဖးလံာ်စီဆှံဆၢဒီဒူၣ်, ဒီးတၢ် ယအဲၣ်ဒိးတဲဝဲဒၣ် ဘၣ်ထွဲဒီးတၢ်အိၣ်မူခါဆူညါ, ဒီးခိၣ်ဖးလၢကစၢ်ယွၤကတီၤပာ်န့ၢ်ပှၤ ပကွၢ်လံာ်စီဆှံဆၢ တခါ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 , ဖဲပတဲ တၢ်အိၣ်မူခါဆူညါန့ၣ် အါတက့ၢ် ပှၤအါဂၤကဆိကမိၣ်လီၤ အီ တၢ်အိၣ်မူခါဆူညါ okay ကဒီးနံၣ် 10 ဒုး ယကပှ့ၤဒၢးတဖျၢၣ်ကဒီးနံၣ် 20 ဒုး ယကဖျိကၠိဝဲန့ၣ်, ဒီးယကပှ့ၤသိလ့ၣ်တခိၣ် ယကဖျီသး ယကဟံး ယကထီၣ်ပှၢ်နီၤ ယဟံးမါဟံးဝၤဟံးဖိ, ယသးပှၢ်ထီၣ်က့ၤလၢယကလဲၤပှ့ၤဟီၣ်ခိၣ်လီၢ်တဘ့ၣ် လၢဃိၣ်လီၤကျိကပၤ, လၢပီၣ်လဲၣ်နံၤကပၤ လၢကစၢၢ်ခိၣ်, ဒီးယမၤအီၣ်သ့ဝဲအံၤနီၤ ဆၢကတီၢ်ဘၣ်လၢဒုးန့ၣ် ယကပှ့ၤကဆီတဒုခံဒုသၢဒု, တၢ်အိၣ်မူခါဆူညါ, ဒီး တၢ်အိၣ်မူခါဆူညါလၢပတီၤပာ်ကန့ၣ်န့ၣ် အဂ့ၤလီၤတကမၣ်ဘၣ် ကစၢ်ယွၤအဲၣ်ဝဲဘၣ်သးဝဲဒၣ်လၢအဖိလံၤန့ၣ် ဖဲအိၣ်မူဖဲဟီၣ်ခိၣ်ချၢဟါအံၤန့ၣ် ကပှဲၤဒီး အဝဲဒၣ်တၢ်အိၣ်မူခါဆူညါလၢပှဲၤဒီးတၢ်အီၣ်ကုးအီပှဲၤ တၢ်ဆိၣ်ဂ့ၤဆိၣ်ဝါ တၢ်ပှဲၤဒီးတၢ်မၤနၢၤ ပှဲၤဒီးတၢ်မူနီၤလၢဟီၣ်ခိၣ်ချၢအံၤ, နာ်က့ ပတၢ်အိၣ်မူခါဆူညါလၢပကတဲတနၤညါအံၤန့ၣ် တမ့ၢ်တုၤဖဲန့ၣ်ဘၣ်. လၢတၢ်အိၣ်မူလၢခါဆူညါလၢပသံဝံၤလီၢ်ခံန့ၣ်န့ၣ် ဖဲပပာ်တီၢ်ဟီၣ်ခိၣ်ချၢအံၤ မုၢ်တနံၤန့ၣ် ပသ့ၣ်ညါကိးဂၤဒဲးလီၤ ပှၤကိးဂၤဒဲးကဘၣ်သံ, ပှၤကိးဂၤဒဲးကဘၣ်ပာ်တီၢ်ဝဲဒၣ် ဟီၣ်ခိၣ်ချၢအံၤ, သံဝံၤလၢန့ၣ် ပကလဲၤဖဲလဲၣ်. ပှၤသ့ၣ်ညါကိးဂၤဒဲးလီၤ ပှၤတစူၢ်တနာ်ကစၢ်ယွၤဒၣ်လဲာ်န့ၣ် သ့ၣ်ညါဝဲဒၣ်လၢ တၢ်ဝံတၢ်ကလၤအိၣ်, ဘီမုၢ်လၢပကွၢ်တဖျါန့ၣ်အအိၣ်, ပှၤသ့ၣ်ညါ ဒီး ပှၤအါဒံအါဂၤတဲဝဲဒၣ်လၢ နမ့ၢ်အီၣ်ဝဲဒၣ် နမ့ၢ်ယီၢ်ဘၣ်တၢ်န့ၣ်န့ၣ် ခဲဂၤတဃၣ်, ပှၤနီၢ်နာ်ဝဲဒၣ်လၢအိၣ်ဒီးခဲဂၤတဃၣ်, ခဲဂၤတဃၣ်အိၣ်, ခဲဂၤတဃၣ်န့ၣ်က့ၤအိၣ်ဖျဲၣ်ထီၣ်ဘၣ်အံၤလၢတၢ်, နမ့ၢ်အီၣ်ဆီန့ၣ်န့ၣ် ခဲဂၤတဃၣ်န့ၣ်န့ၣ် နက့ၤကဲထီၣ်အံၤဆီ, နမ့ၢ်အီၣ်ထိးညၣ်န့ၣ် ခဲဂၤတဃၣ်နက့ၤကဲထီၣ်အံၤထိး, ဒီး တၢ်ဝဲန့ၣ်တမ့ၢ်တၢ်မ့ၢ်တၢ်တီဘၣ်. နမ့ၢ်နာ်ယဲန့ၣ်န့ၣ် ပှၤဟီၣ်ခိၣ်ဖိကဘၣ်စှၤလီၤစှၤလီၤစှၤလီၤ, တၢ်ကဘၣ်အါထီၣ် ဆီကဘၣ်အါထီၣ်, ထိးကဘၣ်အါထီၣ်အါထီၣ်အါထီၣ်, ဘၣ်ဆၣ်ဒီး ကိးနံၣ်ဒဲးကိးနံၣ်ဒဲးန့ၣ် ပှၤဟီၣ်ခိၣ်ဖိန့ၣ် အါထီၣ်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 , နကွၢ်နသဝီလၢညါခီၣ်ထံးန့ၣ် ဒၢအိၣ်ဝဲဖျၢၣ်လီၤ, သၢဖျၢၣ် ယဲၢ်ဖျၢၣ် ခဲယဲၢ်ဖျၢၣ် 25 ဖျၢၣ် 35 ဖျၢၣ် 100, ဝ့ၢ်လၢပအိၣ်ဖဲဖဲန့ၣ် ပဟဲပူၤကွံာ်ဖဲအံၤအနံၣ် 10 ဘျဲၣ်နီၤ လၢညါန့ၣ် အိၣ်ထဲထဲခဲန့ၣ် လဲၤလီၤလဲၤလီၤ ကတံာ်ထီၣ်ဝဲဘၣ်တ့အါထီၣ်ဒၢးတ့အါထီၣ်ဒၢးနီၤ, အိၣ်အကလီၢ်လၢ ပှဲၤဆံပှဲၤဆံလၢကယၤကယၤကယၤ ထဲလဲၣ်လဲၣ် ပတသ့ၣ်ညါလၢၤဘၣ်နီၤ, အိၣ်အါထီၣ်, အဃိန့ၣ် လၢလံာ်စီဆှံပူၤန့ၣ် ကစၢ်ယွၤ တ့လီၤပှၤဟီၣ်ခိၣ်ဖိ နီၣ်အုဒီးစီၤအၤဒၣ်ဒီးကစၢ်ယွၤ တဲဝဲဒၣ်လံာ်စီဆှံကွဲးဒၣ်လၢလဲၤဒီး သၣ်ထီၣ် ခီပညီ အိၣ်ပြါထီၣ်အါထီၣ်နီၤ, ဂီၢ်မုၢ်အါထီၣ်, အဃိန့ၣ် လံာ်စီဆှံပူၤကွဲးတ့ၢ်ဝဲန့ၣ်, ဒီး လၢ ကစၢ်ယွၤကလုၢ်ကထါအပူၤန့ၣ်န့ၣ် လံာ်စီဆှံ အိၣ်တဘျုးလံာ်တဘျုးဘ့ၣ်ပာ်ဖှိၣ်သးနီၤ လၢလံာ်စီဆှံအပူၤန့ၣ်, ပှၤကွဲးဒၣ်န့ၣ် တမ့ၢ်ပှၤတဂၤဃီကွဲးဘၣ်. ပှၤကွဲးဝဲဒၣ် အဝဲဒၣ်လံာ်လၢလံာ်စီဆှံပူၤန့ၣ် ကွဲးတၢ်ဂ့ၢ်တၢ်ကျိၤန့ၣ်န့ၣ် အိၣ်မူတဂၤတစိၤ, ဒီးဆၢကတီၢ်ဖဲခါန့ၣ်န့ၣ် လီတဲစိ phone internet ပကဆဲးကျိးလိာ်သးညီညီ အိၣ်ကဲတအိၣ်ဘၣ်. ပှၤအိၣ်လၢကစၢၢ်ခိၣ်ပှၢ်လၢ်ကျါမတၤလီၤ. ဒီးပှၤအိၣ်မူဂၤစိၤဂၤစိၤ ဝဲန့ၣ်အိၣ်လၢ အဝဲဒၣ်မုၢ်ထီၣ်ဝဲန့ၣ် အိၣ်လၢမုၢ်နုာ်, ဒီးအိၣ်မူန့ၣ်န့ၣ် အဝဲဂၤန့ၣ် လၢတချုးနံၣ် 700 ခါကွဲးဝဲလံာ်တဘ့ၣ်န့ၣ်, လၢန့ၣ်အိၣ်လၢ ကလံၤထံးကလံၤစိးလၢကီၢ်လၢအဂၤဖးယံာ်ကံ အကံလိလၢအကထိကထိ တမ့ၢ်သ့ၣ်ညါလိာ်သးနီတဘျီဘၣ်. ဒီးပှၤဝံၤဒီးနံၣ်လၢ 700 လၢအကထိ ပှၤလီၤဆီထီၣ်တဂၤဒီးကွဲးဒီးလံာ်တဘ့ၣ်ဒီး ဘျီဒုး အသးနံၣ် ပှၤကွဲးလံာ်န့ၣ် အသးနံၣ်တထဲသိးလိာ်သးဘၣ် ဒီးအိၣ်မူစိၤတစိၤဃီဘၣ်. ဘၣ်ဆၣ်ဒီးလံာ်အဘ့ၣ်ဒီဒူၣ်ပာ်ဖှိၣ်သး နမ့ၢ်က့ၤဖးအံၤန့ၣ်န့ၣ် 1 မိၤၡ့ 2 မိၤၡ့ 3 မိၤၡ့ မးသဲ မၤကူး လူကၣ် ယိၤဟၣ်နီၤ စံးထီၣ်ပတြၢၤ ကတိၤဒိ နက့ၤဖးဝဲန့ၣ် နက့ၤပာ်ဖှိၣ်လံာ်ကိးဘ့ၣ်ဒဲးန့ၣ် ပှၤကွဲးလံာ်ဒူၣ်တသ့ၣ်ညါလိာ်သးဘၣ်. တနီၤန့ၣ်အိၣ်မူတဂၤတစိၤနီၤလီၤ. တနီၤန့ၣ်အသးနံၣ်ကွၢ်လၢ 700 အိၣ်မူလၢပှ့ၤ 700 အဝဲအိၣ်မူက့ၤလၢခဲကနံၣ်အံၤ ကွဲး ဒီးနက့ၤပာ်ဖှိၣ်လံာ်ခဲလၢာ်ဒီး နဖးန့ၣ်န့ၣ် တၢ်ဂ့ၢ်တမံၤဃီလီၤ. တၢ်ဂ့ၢ်ဘၣ်ဃးဒီးကစၢ်ယွၤ ဘၣ်မနုၤဃိကဲထီၣ်သးသ့လဲၣ်. ကဲထီၣ်သးသ့ဝဲဒၣ် လံာ်စီဆှံလၢမ့ၢ်ကစၢ်ယွၤကလုၢ်ကထါန့ၣ် ဟဲလၢကစၢ်ယွၤ, ပှၤကွဲးန့ၣ်န့ၣ် ဟဲလၢ ယွၤသးစီဆှံ ယွၤသးစီဆှံကတိၤတၢ်လၢ အန့ၣ်န့ၣ် ပှၤကွဲးတၢ်, ပှၤအသးပူၤလၢကွဲးတၢ်. အဃိန့ၣ် မ့ၢ်ကစၢ်ယွၤသူဝဲဒၣ်လၢ အခ့အပှၤကွဲးဝဲဘၣ်ဆၣ်ဒီး တၢ်လၢဟဲအီၤဒ်န့ၣ် အခီၣ်ထံးခီၣ်ဘိန့ၣ် ဟဲလၢကစၢ်ယွၤ, ဟဲလၢကစၢ်ယွၤ. အဃိန့ၣ် ကစၢ်ယွၤကလုၢ်ကထါန့ၣ်န့ၣ် နမ့ၢ်ဃိအီၤ နမ့ၢ်ဃုအီၤတပှၢ်တၢၢ်အိးထီၣ်နသးဒီးနဃုအီၤန့ၣ်န့ၣ် နတဲအါတသ့နီတမံၤဘၣ်. နတဲအါတသ့နီတမံၤဘၣ်. ဘၣ်မနုၤဃိလဲၣ် အကဲတၢ်မ့ၢ်တၢ်တီ, ပှၤတအိၣ်နီတဂၤဘၣ်လၢ ကိးလီၤသးလၢကစၢ်ယွၤ လၢတၢ်စံၣ်စိၤတဲစိၤအပူၤ အိၣ်ကစၢ်ယ့ၣ်ၡူးခရံာ်လီၤ. ဟဲန့ၣ်န့ၣ် ကိးလီၤသးလၢသးကဲကစၢ်ယွၤ, ဟဲအုၣ်ခီၣ်က့ၤပှၤ ဟဲပှ့ၤက့ၤပှၤ, ဟဲတူၢ်က့ၤတၢ်ကမၣ်လၢပလီၢ်, ဟဲအိၣ်မူပျးပှၤ ဟဲလီၣ်ဖျါထီၣ်ဝဲဒၣ် အန့ၣ်န့ၣ် ပၢ်ကစၢ်ယွၤန့ၣ် မ့ၢ်လၢတ့လီၤမူခိၣ်ဟီၣ်ခိၣ်တ့လီၤနၤနၤယၤန့ၣ် မ့ၢ်ကစၢ်ယွၤဒ်လဲၣ်. အလီၢ်သိးနကဲဝဲဒၣ်ပှၤဟီၣ်ခိၣ်ဖိန့ၣ် ပတဲနကဲပှၤကညီခဲအံၤ နကွၢ်လီၤတၢၢ် နကိးကၠီ တၢၢ် နဆိကမိၣ်တၢၢ် ကနၢ်ပၢၢ်နၤ, နဘၣ်လဲၤလီၤ ကဲထီၣ်တၢၢ်, ဟ့ၣ်အဒိကဲထီၣ်တၢၢ်, လဲၤအိၣ်လၢတၢၢ်ကျါ, လဲၤလီၣ်ဖျါထီၣ်လဲၤဒုးသ့ၣ်ညါ တၢၢ်အံၤ, ပှၤကညီန့ၣ် အိၣ်မူကအံၤ အသူ computer ကအံၤ, အနီၣ်ကါကအံၤ, အဒွးတၢ်ဒွးကအံၤ, အတ့အီၣ်ကိၣ်ပိာ်မိးကအံၤ, အကၣ်ဝဲဒၣ်ကအံၤမ့ၢ်ယါနီၤ. အဃိန့ၣ်တမံၤဃီလီၤ, ကစၢ်ယ့ၣ်ၡူးခရံာ်ဟဲလီၤအိၣ်ဖျဲၣ် ဒ်လၢပှၤဟီၣ်ခိၣ်ဖိအက့ၢ်အဂီၤ, ဒီး ဟဲအိၣ်မူပျးဝဲ ဟဲလီၣ်ဖျါထီၣ်ဝဲဒၣ်ပၢ်ကစၢ်ယွၤ, ဟဲလီၣ်ဖျါဝဲဒၣ်ပၢ်ကစၢ်ယွၤတၢ်အဲၣ်, ဒီးပၢ်ကစၢ်ယွၤတၢ်အဲၣ်န့ၣ် လီၣ်ဖျါထီၣ်လၢဟ့ၣ်လီၤဖိခွါကစၢ်ယ့ၣ်ၡူးခရံာ် တူၢ်သံသးတူၢ် တၢ်ဒဲးဘးလၢပလီၢ်လၢထူသညါအလိၤ, ဒီးဟဲသိၣ်လိသီလိဟဲ, နမ့ၢ်ဖးကစၢ်ယ့ၣ်ၡူးခရံာ်အတၢ်သိၣ်လိသီလိန့ၣ်န့ၣ် အဝဲဒၣ် နဂ့ၢ်လိာ်တန့ၢ်ဘၣ် လၢအမ့ၢ်ဝဲဒၣ် ကစၢ်ယွၤ ဘျီန့ၣ် ကစၢ်ယ့ၣ်ၡူးခရံာ်န့ၣ် ခဲအံၤပတလဲၤလၢတၢ်သိၣ်လိတဝၢ်ဒံးဘၣ် နယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဆိနၤ လၢတၢ်အိးထီၣ်အံၤ, ကစၢ်ယ့ၣ်ၡူးခရံာ်န့ၣ် တကးဒံးဘၣ်န့ၣ် အပျဲၢ်အဘီၣ်လဲၤတၢ်ဒီး 3 နံၣ်တီၢ်ပူၤ, နဆိကမိၣ်ထံၣ်အိၣ်ပှၤလၢကိးလီၤသးကစၢ်ယွၤန့ၣ်န့ၣ် အိၣ်ယၤတအိၣ်ဘၣ်. ပှၤမ့ၢ်ကိးလီၤသးကစၢ်ယွၤန့ၣ် အိၣ်လီၤပှၤကဆိကမိၣ်လၢပှၤဒီးခိၣ်နူာ်ဘၣ်ဒိလီၤ. အိၣ်ကိးလီၤသးလၢကစၢ်ယွၤကိးဘူၣ်ဧါ, နဲနကိးဘူၣ်အီၤ ယဲကိးတဘူၣ်ဘၣ်, မ့ၢ်ဧါ. နာ်က့ ပှၤ ကစၢ်ယ့ၣ်ၡူးခရံာ်န့ၣ် အပျဲၢ်အဘီၣ်ပိာ်အခံ 3 နံၣ်ဘူးဘူး, ပတဲဒိယၤခဲခဲအံၤန့ၣ် နတသ့ၣ်ညါယဂ့ၢ်ယကျိၤဘၣ်. နမ့ၢ်ပိာ် နမ့ၢ်ဟဲအိၣ်ဘူးဝဲဒီးယၤ, နအိၣ်ဟဲအိၣ်ဝဲဒၢးတဖျၢၣ်ဝဲဒီးယၤန့ၣ် နကထံၣ်တၢ်ဂံၢ်စၢ်ဘါစၢ်ဒီဒူၣ်, နမ့ၢ်အိၣ်ဝဲဒၢးတဖျၢၣ်ဝဲဒီးယၤ တနံၣ်ခံနံၣ်သၢနံၣ်မးန့ၣ် နကထံၣ်တၢ်ဂံၢ်စၢ်ဘါစၢ်ဒီဒူၣ်. နာ်ကစၢ်ယ့ၣ်ၡူးခရံာ်န့ၣ် အတၢ်ကမၣ်တမံၤမးတအိၣ်ဘၣ်. အပျဲၢ်အဘီၣ်ပိာ်အခံသၢနံၣ်ဘူးဘူးန့ၣ်န့ၣ် အကိးလီၤသးလၢကစၢ်ယွၤဒီးအပျဲၢ်အဘီၣ်ပိာ်အခံဘူးဘူးသၢနံၣ်န့ၣ် အကဘၣ်ထံၣ်ဝဲဒၣ်တၢ်လီၤတူၢ်လီၤကာ်တၢ်ဂံၢ်စၢ်ဘါစၢ်ဝဲသ့ၣ် တၢ်လီၤတူၢ်လီၤကာ်မ့ၢ်အိၣ်ဒီးကဘၣ်ထံၣ်ဝဲ ကဘၣ်သ့ၣ်ညါတၢ် တၢ်ပိာ်အခံဘူးဘူးလီၤ. အဃိန့ၣ် အဝဲဒၣ်ပှၤတဂၤလၢပှၤမ့ၢ်တဲလၢ ပှၤဒုးကိးလီၤသးလၢကစၢ်ယွၤခိၣ်နူာ်ဘၣ်ဒိလီၤ. နဆိကမိၣ်ဒ်အိၣ်အိၣ် အပျဲၢ်အဘီၣ်ဒိၣ်န့ၣ်န့ၣ် ပိာ်အခံသၢနံၣ်တီၢ်ပူၤ ဒီးမ့ၢ်ထံၣ်တၢ်ဂံၢ်စၢ်လီၤတူၢ်လီၤကာ်တၢ်ဂ့ၢ်သ့ဘၣ်ဆၣ် အိၣ်ကလဲၤတူၢ်သံသးလၢကစၢ်ယ့ၣ်ၡူးခရံာ်အဂီၢ်က့ၤဧါ. ကစၢ်ယ့ၣ်ၡူးခရံာ်န့ၣ် သံသၢသီကဆှီသမူထီၣ်အံၤလၢဒ်န့ၣ် က့ၤထီၣ် ပှၤထံၣ်အီၤဂၤလၢ 500 ဃၣ်ဃၣ် ဒီးထံၣ်ဝဲ နဆိကမိၣ်သၢ စီၤပ့းတရူးအခီၣ်ထံးန့ၣ်န့ၣ် အပျံၤတၢ်ဖဲပှၤဖီၣ်ကစၢ်ယ့ၣ်ၡူးခရံာ်ခါန့ၣ် အသမၢကစၢ်ယ့ၣ်ၡူးခရံာ် နကအိၣ်လၢခံလၢကဲတူၢ်သံသးဘူးဂ့ၤ ဘၣ်မနုၤဃိလီၤ. ဒီးထံၣ်ဝဲပှဲၤမဲာ်န့ၣ် ကစၢ်ယ့ၣ်ၡူးခရံာ်မူထီၣ်ဂ့ၤ ကစၢ်ယ့ၣ်ၡူးခရံာ်က့ၤထီၣ် အဃိန့ၣ် ကစၢ်ယ့ၣ်ၡူးခရံာ်အၢၣ်လီၤဝဲဒၣ်လၢ အဝဲဒၣ် ယကဟ့ၣ်သုတၢ်မူ အၢၣ်လီၤပှၤတၢ်မူလီၤထူလီၤယိာ် ဒီးကစၢ်ယ့ၣ်ၡူးခရံာ်န့ၣ် တတဲဝဲထဲတခါဘၣ်, အဝဲ proof အိၣ်ဒီး proof ခီပညီ မၤဖျါပျးဝဲ အဝဲမူထီၣ်ဒီးက့ၤထီၣ် အဝဲအၢၣ်လီၤပှၤ အဃိန့ၣ် ပနာ်အီၤန့ၢ်ဝဲဒၣ်ပှဲၤပှဲၤ ပှၤတဂၤလၢ အမ့ၢ်တဲလီၤအသးလၢ okay ယကဟ့ၣ်နၤတၢ်တခါအံၤလီၤန့ၣ် အတၢ်မ့ၢ်တအိၣ်နီတမံၤဘၣ်အီၤဒီး နနာ်အီၤဘူးဧါ, နာ်အီၤတဘူးဘၣ်. မ့ၢ်တဲနၤခဲအံၤ အဝဲပတဲဒိ အပူၤလီၢ်နီၤ အဟံးဒီတဘ့ၣ်အသွဲၣ်ဝဲဒၣ်စုတစဲးဖိ လၢဒုး အဝဲလံၣ်လူၢ်လံၣ်လူၢ်အစုလၢ စုပူၤလီၢ်န့ၣ် ဘျါဘျါလၢအဝဲမ့ၢ်တဲနၤ okay မုၢ်တနံၤန့ၣ်န့ၣ် နစုမ့ၢ်ဘၣ်ကူးဝံၤကန့ၣ် နန့ၣ်န့ၣ် ယအၢၣ်လီၤနၤလၢ အဝဲဒၣ်ယကမၤ နတၢ်ကဘျါဃုာ်လီၤ. ယကမၤဘျါန့ၢ်နၤန့ၣ်လီၤ. Okay အဝဲအိၣ်ဒီးအ proof န့ၣ် ကစၢ်ယ့ၣ်ၡူးန့ၣ်တမံၤဃီလီၤ. အဝဲသံသၢသီမူထီၣ်အံၤ လၢအဝဲမၤပျးဝဲ ဖျါ တမ့ၢ်ထဲတဲတခါနာ်က့န့ၣ် အဝဲလီၣ်ဖျါထီၣ်လၢမူထီၣ်အံၤ ဒီးအဝဲအၢၣ်လီၤပှၤလၢမုၢ်တနံၤန့ၣ်သးကဟဲက့ၤ ဒီး တၢ်သံလၢဟီၣ်ခိၣ်ချၢန့ၣ် တမ့ၢ်အကတၢၢ်ဖဲန့ၣ်ဘၣ်. အဝဲအၢၣ်လီၤပှၤလၢ ပကမူထီၣ် ဒီးကအိၣ်မူလီၤထူလီၤယိာ်ဒီး အဃိန့ၣ် တၢ်အိၣ်မူခဲတဃၣ်ခဲတဃၣ်ခဲတဃၣ်တအိၣ်ဘၣ် အိၣ်လီၤတဃၣ်လီၤ. အိၣ်လီၤခဲခဲလီၤ. တၢ်ဆၢကတီၢ်အိၣ်ဝဲဒၣ်ဆၢကတီၢ်ခဲလီၤ. ဒီးနကဃုထၢဖဲလဲၣ်, သံဝံၤလီၢ်ခံန့ၣ် က့ၤတုၤလၢမူခိၣ် မ့ၢ်က့ၤတုၤလၢလရာ်လီၤ. အိၣ်လီၤခံထံၣ်လီၤ, နကဘၣ်ဃုထၢ ဒီးကစၢ်ယ့ၣ်ၡူးခရံာ်န့ၣ် ဟဲတူၢ်တၢ်ကမၣ်လၢနဂီၢ်လၢယဂီၢ်ဝံၤလံ. တၢ်ဟ့ၣ်ခါန့ၣ် ကစၢ်ယွၤဟ့ၣ်လီၤပှၤဟီၣ်ခိၣ်ဖိကိးဂၤဒဲး, ဘၣ်ဆၣ်ဒီး အိၣ်လၢနၤနၤယၤယၤ လၢပကဘၣ်ဆီၣ်လီၤသး ဒီးအၢၣ်လီၤလၢတူၢ်လိာ်လၢအီၤ ယၤအံၤ ယတလၢတပှဲၤဘၣ်. တၢ်လၢပတလၢတပှဲၤန့ၣ်န့ၣ် နတလိၣ်ဘၣ်လဲၤတဲ ပှၤသ့ၣ်ညါလီၤသးလၢသးပူၤယီၤယီၤန့ၣ် ကိးဂၤဒဲးလီၤ. ပတလၢပှဲၤနီတဂၤဘၣ်. အဃိန့ၣ် လၢတၢ်ခါန့ၣ်အဃိန့ၣ် နကဘၣ်ဆီၣ်လီၤသးဒီး တူၢ်လိာ်ဝဲဒၣ်တၢ်ဟ့ၣ် လၢပတကြၢးဒိးန့ၢ်ဘၣ် တၢ်ဟ့ၣ်ခီလီၤလီၤလၢကစၢ်ယွၤဟ့ၣ်လီၤပှၤ, တူၢ်လိာ်ဒီး အဝဲဒၣ်တူၢ်လိာ်ကစၢ်ယ့ၣ်ၡူးခရံာ်မ့ၢ်ပှၤအုၣ်က့ၤခီၣ်က့ၤနၤ, တူၢ်လိာ်ကစၢ်ယ့ၣ်ၡူးခရံာ်မ့ၢ်နကစၢ် ဒီးဟဲက့ၤဘၣ်ထွဲက့ၤလၢ ပှၤလၢတ့လီၤနၤ လၢမ့ၢ်ဒၣ်ကစၢ်ယွၤ, ကျဲတဘိလၢနဟဲက့ၤဘၣ်ထွဲက့ၤဒၣ်အံၤလၢကစၢ်ယွၤအခီၣ်ထံးန့ၣ် ခီဖျိ နအၢၣ်လီၤတူၢ်လိာ်ဒၣ်ကစၢ်ယ့ၣ်ၡူးခရံာ်မ့ၢ်ပှၤ ဟဲပှ့ၤက့ၤနၤ, ဟဲအုၣ်က့ၤခီၣ်က့ၤနၤ, ဟဲတူၢ်တၢ်ကမၣ်လၢထူၣ်စုညါအလိၤ, ခီဖျိလၢကစၢ်ယ့ၣ်ၡူးခရံာ်တူၢ်တၢ်ကမၣ်လၢထူၣ်စုညါအလိၤအဃိန့ၣ်န့ၣ် တၢ်ပာ်တီပာ်လိၤက့ၤနၤ ခီဖျိလၢနအၢၣ်လီၤလံဒီး နအၢၣ်လီၤလံ မ့ၢ်ကစၢ်ယ့ၣ်ၡူးခရံာ်တူၢ်တၢ်ကမၣ်လၢယလီၢ်လံဘျီဒၣ် တၢ်ပာ်ပနီၣ်လၢပှၤတီပှၤလိၤသ့ဝဲန့ၣ် တၢ်နအၢၣ်လီၤတူၢ်လိာ်မ့ၢ်ဧါနီၤ. အဃိန့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါနၤနီၤ, ပအိၣ်မူလၢဟီၣ်ခိၣ်ချၢအံၤန့ၣ် ဖဲဖဲန့ၣ်တကၠိၢ်ဖိလီၤ. အဃိန့ၣ် ဖဲပတဲတၢ်အိၣ်မူခါဆူညါ ပတၢ်အိၣ်မူခါဆူညါ မ့ၢ်ပဘၣ်ဆိကမိၣ်ဃုာ်ဒီးဖဲဟီၣ်ခိၣ်ချၢအံၤ ဘၣ်ဆၣ်ဒီးတဘၣ်ဆိကမိၣ်ကတၢၢ်တုၤဖဲန့ၣ်ဘၣ်, ဆိကမိၣ်ဃုာ်စ့ၢ်ကီးလၢ ဟီၣ်ခိၣ်ဖျၢၣ်အံၤဝံၤအလီၢ်ခံန့ၣ် ပကလဲၤအိၣ်ဖဲလဲၣ်, ပကလဲၤလၢလရာ် ပကလဲၤလၢမူခိၣ်ဧါ, ကျဲအိၣ်လီၤခံဘိလီၤ, ဒီးအကတၢၢ်ဖဲန့ၣ်လီၤ, လီၤထူလီၤယိာ်ဖဲန့ၣ်လီၤ. အလီၤထူလီၤယိာ်လီၤန့ၣ် ဖဲလဲၣ်တီၤလဲၣ် လၢမူခိၣ်ဧါ လၢလရာ် အဝဲဒၣ်ခဲတဃၣ်ခဲတဃၣ်တအိၣ်လၢၤဘၣ်. ပကဖးဖဲ 1 ကရံၣ်သူး ခိၣ် 3 ဆၢဖိ 11 တုၤလၢ 15, မုၢ်ကန့ၣ် ပစးထီၣ် အကဲဒၣ်တၢ်အိးထီၣ်တစဲးဖိ လၢ ဟ့ၣ်ဂံၢ်ဟ့ၣ်ဘါလၢဖဲပတၢ်ဆၢကတီၢ်တၢ်ခွဲးတၢ်ယာ်အိၣ်ဒံးခါ ခဲအံၤပကလဲၤဆူတၢ်မၤလိနီၤ, ဘၣ်ဃးဒီး ခါဆူညါတၢ်ကမၤသးဒ်လဲၣ်. ဖဲ 1 ကရံၣ်သူး ခိၣ် 3 ဆၢဖိ 11 တုၤလၢ 15, အဂ့ၢ်ဒ်အံၤ, ကစၢ်ယွၤပာ်လီၤတ့ၢ်လံယ့ၣ်ၡူးခရံာ် ဒ်တၢ်အခီၣ်ထံးထဲတခါဧိၤ, ဒီးတၢ်ပာ်လီၤတၢ်အခီၣ်ထံးအဂုၤအဂၤတခါဧိၤဒၣ်လဲာ်တသ့ဘၣ်. ပှၤတနီၤကသူထူမ့တမ့ၢ်စ့ မ့တမ့ၢ်လၢၢ်လုၢ်ဒိၣ်ပှ့ၤဒိၣ်တဖၣ် လၢအကသူထီၣ်တၢ်လၢအခီၣ်ထံးအလိၤအဂီၢ်လီၤ. ပှၤအဂၤတဖၣ်ကသူသ့ၣ် မ့တမ့ၢ်တပံၢ် မ့တမ့ၢ်လီၢ်ဘိလီၤ. ဆၢဖိ 13, ဒီးပှၤတဂၤဘၣ်တဂၤအတၢ်ဖံးတၢ်မၤဂ့ၤဆံးအါဆံးအါန့ၣ် ပှၤကထံၣ်ဘၣ်ဝဲဖဲမုၢ်တနံၤလၢခရံာ်လီၣ်ဖျါထီၣ်အီၤန့ၣ်လီၤ. အဂ့ၢ်ဒ်အံၤ, ဖဲနံၤအဝဲန့ၣ် မ့ၣ်အူကလီၣ်ဖျါထီၣ်ပှၤကိးဂၤဒဲးအတၢ်ဖံးတၢ်မၤလီၤ. မ့ၣ်အူကမၤကွၢ်အီၤဒီးပာ်ဖျါထီၣ်အဂ့ၤဝဲနီၢ်နီၢ်ဆံးအါလဲၣ်န့ၣ်လီၤ. တၢ်လၢအဘၣ်တၢ်သူၣ်ထီၣ်အီၤလၢတၢ်အခီၣ်ထံးအလိၤ, မ့ၢ်တဘၣ်တၢ်မၤဟးဂီၤကွံာ်အီၤလၢမ့ၣ်အူဘၣ်ဒီး, ပှၤသူၣ်ထီၣ်တၢ်ဖိကဒိးန့ၢ်ဘၣ်ခိၣ်ဖးလီၤ. မ့မ့ၢ်ပှၤတဂၤဂၤအတၢ်ဖံးတၢ်မၤ မ့ၢ်ဘၣ်တၢ်အီၣ်ကွံာ်အီၤလၢမ့ၣ်အူဒီး, အတၢ်ကလီၤမၢ်ကွံာ်န့ၢ်အီၤလီၤ. ဘၣ်ဆၣ်ဒီးအဝဲအနီၢ်ကစၢ်ဒၣ်ဝဲ ကဘၣ်တၢ်အုၣ်က့ၤခီၣ်က့ၤအီၤ, ကမၤမၤအသးဒ်အပူၤဖျဲးဝဲလၢမ့ၣ်အူန့ၣ်လီၤ. လံာ်စီဆှံတတီၤအံၤန့ၣ် လီၣ်ဖျါထီၣ်ဒၣ်မ့ၣ်အူခံတီၤ, ကစၢ်ယွၤမ့ၣ်အူတၢတတီၤန့ၣ်န့ၣ်, မ့ၣ်အူတၢတတီၤန့ၣ် မ့ၢ်ဒၣ်မ့ၣ်အူလၢကလဲၤအီၣ်ကွၢ်ဝဲဒၣ်ပတၢ်ဖံးတၢ်မၤ, ဖဲပအိၣ်မူဖဲဟီၣ်ခိၣ်ချၢန့ၣ် ပမၤလံ, ပမၤတ့ၢ်တၢ်မတၤလဲၣ်, ဒီးလၢကစၢ်ယွၤဘီမုၢ်အဂီၢ်, ဒီးမ့ၣ်အူ, ကစၢ်ယွၤမ့ၣ်အူကဟဲလဲၤအီၣ်ကွၢ်ကွၢ်ဝဲ, ဒီးမ့ၣ်အူခံတီၤတတီၤန့ၣ်န့ၣ် မ့ၣ်အူလၢလရာ်, မ့ၣ်အူလၢလရာ်တဲဒၣ်, ပှၤတဒူၣ်အံၤန့ၣ် အတၢ်ဖံးတၢ်မၤန့ၣ်န့ၣ် မ့ၣ်အူကဟဲအီၣ်ကွၢ်ဝဲ, နာ်က့အတၢ်ဖံးတၢ်မၤန့ၣ် မၤသးဒ်သိးလီၤ, ဖဲတဲဒၣ် လီၢ်ဘိသ့ၣ်မတၤသ့ၣ်န့ၣ်, အဃိန့ၣ် တၢ်လၢလီၢ်ဘိသ့ၣ်မတၤသ့ၣ်န့ၣ်န့ၣ် သ့ၣ်ဖဲတဲဒၣ်, သ့ၣ်, ဟ့, လီၢ်ဘိ, တၢ်ဒူၣ်န့ၣ်, တၢ်ဒူၣ်န့ၣ် မ့ၣ်အူအီၣ်ကွၢ်ဒီးလီၤမၢ်လၢကၠီဝဲန့ၣ်, လီၤမၢ်လၢကၠီ, ဒီးတန့ၢ်ခိၣ်ဖးနီတမံၤဘၣ်. ဘၣ်မနုၤဃိတန့ၢ်ခိၣ်ဖးနီတမံၤလဲၣ်န့ၣ်န့ၣ် ဘၣ်မနုၤဃိတန့ၢ်ခိၣ်ဖးနီတမံၤလဲၣ်န့ၣ်န့ၣ်, ဘၣ်ဆၣ်ဒီးပှၤတဒူၣ်န့ၣ် တဲဒၣ်မၤသးဒ်အပူၤဖျဲးလၢမ့ၣ်အူန့ၣ်လီၤ. ခီပညီ မ့ၣ်အူခံတီၤတတီၤန့ၣ် ကဲဒၣ်မ့ၣ်အူလၢလရာ်လံ, တမ့ၢ်မ့ၣ်အူလၢအီၣ်ကွၢ် ဟဲလဲၤကွၢ်ဝဲဒၣ်တၢ်ဖံးတၢ်မၤဘၣ်. ဒီး ပှၤပူၤလရာ်လီၤန့ၣ် ပကတဲကန့ၣ်, ပူၤ အဝဲဒၣ်ခီပညီ အၢၣ်လီၤတူၢ်လိာ် ကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်ဟဲပှ့ၤလံ တလိၣ်ဘၣ်လဲၤလၢလရာ်လၢၤဘၣ်, ကစၢ်ယ့ၣ်ၡူးခရံာ်ဟဲတူၢ်တၢ်ကမၣ်လၢလီၢ်ဝံၤလံ. ဘၣ်ဆၣ်ဒီးလၢခိၣ်ဖး ဟီဒီး မတၤလဲၣ်, တဒိးန့ၢ်ဘၣ်ဘၣ်. အဃိန့ၣ် တၢ်သိၣ်လိတကလုာ်အံၤန့ၣ် အဝဲဒၣ် အါစုအါဘျီ ပှၤအါကလုာ် ပှၤအါဂၤ ကနၣ်ထဲလီၤတၢ်သိၣ်လိလၢ ကစၢ်ယွၤအဲၣ်ယၤ, ကစၢ်ယွၤပှ့ၤက့ၤယၤလံ, ယမ့ၢ်ပှၤမၤနၢၤတၢ်လံ, ကနၣ် ဒီးအတကမၣ်ဘၣ်နီၤ, ပဘၣ်ကနၣ်အါအါနီၤ ကစၢ်ယွၤတၢ်အဲၣ်နီၤ, ပဘၣ်ရ့လိာ်သးဒီးကစၢ်ယွၤအါအါ. ဘၣ်ဆၣ်ဒီး တၢ်သိၣ်လိလၢတကပၤအီၤဒ်န့ၣ်န့ၣ် ပှၤတန့ၢ်ကနၣ်ဝဲဘၣ်. မုၢ်တနံၤန့ၣ်န့ၣ် ပှၤကိးဂၤဒဲးန့ၣ် ကဘၣ်က့ၤဆၢထၢၣ်လၢ ကစၢ်ယ့ၣ်ၡူးခရံာ်အမဲာ်ညါ, ဒီးပကဘၣ်က့ၤဟ့ၣ်တၢ်စံးဆၢ. ပအိၣ်မူတ့ၢ်လၢဟီၣ်ခိၣ်ချၢန့ၣ် ပမၤတ့ၢ်မတၤလဲၣ်, ပသူတ့ၢ်ပတၢ်ဆၢကတီၢ်အံၤလဲၣ်, ဒီးပတၢ်ဖံးတၢ်မၤန့ၣ် မုၢ်တနံၤန့ၣ် ကစၢ်ယွၤမ့ၣ်အူကဟဲလဲၤကွၢ်ဝဲ. အဃိန့ၣ် တၢ်သိၣ်လိတကပၤအီၤဒ်န့ၣ်န့ၣ် ပကဘၣ်သ့ၣ်ညါစ့ၢ်ကီး ဒီးတၢ်မုၢ်တနံၤန့ၣ် ပကဘၣ်က့ၤဟ့ၣ်တၢ်စံးဆၢ ပဘၣ်အိၣ်လၢကစၢ်ယ့ၣ်ၡူးခရံာ်အမဲာ်ညါနီၤ, တၢ်ဝဲန့ၣ်ကကဲထီၣ်သးလီၤတံၢ်လီၤဆဲး. အဃိန့ၣ် ပမ့ၢ်လူၤကနၣ်ထဲလီၤတၢ်သိၣ်လိလၢအဝဲပာ်တခါန့ၣ်န့ၣ် အအီၣ်ဟုၣ်ဝဲဒၣ်ပခိၣ်ဖးသ့. အဃိန့ၣ် ပဘၣ် အဝဲဒၣ်ကနၣ်ဝဲဒၣ်တၢ်သိၣ်လိမ့ၢ် balance နီၤ ကိးကပၤဒဲးနီၤ ပကဘၣ်သ့ၣ်ညါ. အဃိန့ၣ် တၢ်ဝဲအံၤန့ၣ်န့ၣ် သိဖိကဘၣ်သ့ၣ်ညါကိးဂၤဒဲး မုၢ်တနံၤန့ၣ်န့ၣ် ပစံၣ်တပူၤဘၣ်, ပကဘၣ် ကိးဂၤဒဲးန့ၣ် မ့ၣ်အူခဲလၢာ် ကစၢ်ယွၤမ့ၣ်အူကလဲၤကွၢ်ဝဲဒၣ်ပတၢ်ဖံးတၢ်မၤ. ဒီးဖဲန့ၣ် ပှၤခံကလုာ် ပှၤတကလုာ်န့ၣ်န့ၣ် ပှၤလၢခံကလုာ်တကလုာ်န့ၣ် တၢ်ဖံးတၢ်မၤန့ၣ် မၤသးဒ်သိးလီၤ သ့ဧါ လီၢ်ဘိဧါနီၤ မၤသးဒ်န့ၣ် ယကဖးကွၢ်ဖဲ ကျိးထံဝဲဒ်လဲၣ်နီၤ ဖဲဆၢဖိ 12 န့ၣ် ဖဲတဲဝဲဒၣ် ပှၤအဂၤတဖၣ်ကသူသ့ၣ် မ့တမ့ၢ်တပံၢ် မ့တမ့ၢ်လီၢ်ဘိ မ့ၢ်ကဲ အတၢ်ဖံးတၢ်မၤန့ၣ် လီၤဒ်သိးသ့ၣ်တပံၢ်လီၢ်ဘိ. အဃိန့ၣ် မ့ၣ်အူဟဲ ကစၢ်မ့ၣ်အူဟဲလဲၤကွၢ်ဒီး အူအီၣ်လၢကၠီန့ၣ် အိၣ်တ့ၢ်နီတမံၤလၢၤဘၣ်. အခီပညီကလဲၣ် အခီပညီ လၢခီၣ်ထံးပဖးမုၢ်ဂဲၤဖဲဆၢဖိ 11 န့ၣ် တဲဝဲဒၣ် လၢကလီကျိာ်န့ၣ် တဲဒၣ် foundation တၢ်ဖဲကျိးထံအီၤဒ်လဲၣ် ကစၢ်ယွၤပာ်လီၤတ့ၢ်လံယ့ၣ်ၡူးခရံာ် ဒ်တၢ်ခီၣ်ထံးထဲတခါ ထဲတဂၤဧိၤ ထဲတခါဧိၤ ထဲကစၢ်ယ့ၣ်ၡူးခရံာ်လီၤ မ့ၢ်ဝဲဒၣ် foundation မ့ၢ်ဒၣ်တၢ်ခီၣ်ထံး. အဃိန့ၣ် ဖဲပမၤကစၢ်ယွၤတၢ်မၤန့ၣ်န့ၣ် ပမၤ ပကစၢ်န့ၣ်မ့ၢ်ဒၣ်ကစၢ်ယ့ၣ်ၡူးခရံာ်လီၤ. ပကဲဝဲဒၣ် ပ serve ပမၤဝဲဒၣ်ကစၢ်ယ့ၣ်ၡူးခရံာ်အတၢ်မၤ ပကဲဒၣ်ကစၢ်ယ့ၣ်ၡူးခရံာ်အပျဲၢ်အဘီၣ် ပကဲဒၣ်ကစၢ်ယ့ၣ်ၡူးခရံာ်အကုၢ်, ဒီး ဘၣ်ဆၣ်ဒီးအါစုအါဘျီန့ၣ်န့ၣ် ပှၤမၤတၢ်န့ၣ်န့ၣ် ပှၤတဖျါလီၤလၢနီၢ်ခိန့ၣ် မၤဝဲဒၣ်ကစၢ်ယွၤတၢ်ဖံးတၢ်မၤနာ်က့အီၤဒီး နမ့ၢ်ကွၢ်ယီၤထီၣ်န့ၣ်န့ၣ် အကစၢ်န့ၣ်န့ၣ် အတမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်ဘၣ်. အတမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အပျဲၢ်ဘၣ်. အကစၢ်န့ၣ်န့ၣ် ကဲဝဲဒၣ်လၢအမၤန့ၢ်ဝဲဒၣ် တမ့ၢ်ကစၢ်ယ့ၣ်ၡူးခရံာ်တၢ်မၤဘၣ် အမၤန့ၢ်ဝဲဒၣ် မံၤလီၢ်လး အသရၣ်နီၢ်ကီၢ်ကီၢ်န့ၣ် လၢလီၢ်လးလၢမံၤဖျၢၣ်န့ၣ် လၢ မ့ၢ်ဘၣ်လၢကျိၣ်လၢစ့ ကျိၣ်စ့န့ၣ်ကဲအကစၢ် မၤဒ်သိးလၢ တၢ်ဘၣ်ဘျုးဘၣ်ဖှိၣ်ကန့ၢ်စ့ ယပလၢဘၣ်လၢပှၤ အါကလုာ်ဒီး လၢအကျါန့ၣ် ပၣ်ဃုာ်ဒီးပှၤကညီကလုာ် အကဲဒၣ်တၢ်ဆိၣ်ဃီၣ်ဟဲလီၤစၢၤတကလုာ် လၢ ပပှၤကညီကလုာ်ကျါ ဒီးကလုာ်အါဒူၣ်ဂၤအကျါန့ၣ် လီၢ်ကီဝဲဒၣ်မံၤ လီၢ်ကီဝဲဒၣ်မံၤ ပှၤမ့ၢ်ဟဲပတြၢၤ ပှၤမ့ၢ်ဟဲဒဲန့ၢ်စု ပှၤမ့ၢ်ဟဲ ပာ်န့ၢ်မဲာ်ပာ်န့ၢ်နါ ဟ့ၣ်လီၢ်လၤ အဲၣ်ဒိးလဲၤထီၣ်လၢတၢ်မဲာ်ညါ အဲၣ်ဒိးဖီၣ်ထီၣ် microphone အဲၣ်ဒိးကတိၤတၢ် ဟးယဲၤယီၤလၢတၢ်မဲာ်ညါပဲာ်စု အဲၣ်ဝဲဒိၣ်မး ဖျါဖျါလၢမၤလဲၤကူနာ်က့န့ၣ်န့ၣ် အတမၤန့ၢ်ဝဲဒၣ်ကစၢ်ယ့ၣ်ၡူးခရံာ် ခီပညီတၢ်ခီၣ်ထံးတမ့ၢ်ကစၢ်ယ့ၣ်ၡူးခရံာ်ဘၣ်. တၢ်အိၣ်လၢတၢ်ခူသူၣ်အိၣ်လၢတၢ်လီၢ်ခံလၢ အကဲန့ၢ်ဝဲအကုၢ်န့ၣ်န့ၣ် ကဲဝဲဒၣ်လၢမံၤလီၢ်လး ကျိၣ်စ့ တၢ်တဒုအံၤ တဘျီတခီၣ်န့ၣ် ယဟ့ၣ်နၤဒိ ပှၤဟ့ၣ်လီၤနၤမူဒါလၢနလဲၤခီတြဲၤလၢသရိာ် ဂီၤခီကိးဂီၤဒဲး ကိးနွံဒဲးန့ၣ် အိၣ်ဘှံးနံၤဘၣ်န့ၣ် နလဲၤဒိမိၢ် ဒၢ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  လၢပှၤဟဲထီၣ်လံ တဂၤတဂၤတဂၤ လၢမ့ၢ်ဘၣ်နလဲၤခီတြဲၤ ဟဲနုာ်နအီၣ်န့ၢ်ဝဲတြဲၤ ပံးန့ၢ်ဝဲတြဲၤ အီၣ်န့ၢ်ဝဲတြဲၤ ပံးန့ၢ်ဝဲတြဲၤ ဘၣ်လၢပှၤတအိၣ်နီတဂၤဘၣ်ခါ ဒုးနကွၢ်လီၤဝဲ န phone နကွၢ်လီၤန phone လီတဲစိ မ့ၢ်ဘၣ်နယါအီၣ်သဘျုၣ်တမီ ယါအီၣ်သဲးသၣ်သဘျုၣ်တမီဧါ, မ့တမ့ၢ်ဘၣ်ဟီဒုး နကဆၢထၢၣ်ဒီး နကတဲလီၤတၢ်ကန့ၣ်လီၤ. နကတဲလီၤတၢ်ပှၤဟဲဖၠးဝဲဝီၤ နတဲဒၣ်လီၤဂာ်လီၤမုၢ်ဆ့ၣ်မုၢ်ဂီၤ နတဘျီဃီလၢတၢ်အိၣ်ဖှိၣ်သရၣ်ဟဲဂီၤ ဟဲဖၠးဂီၤနီၤ တၢ်အိၣ်ဖှိၣ်သရၣ်ဟဲ ဟဲဃီၤလၢနထံၣ် ဟ့ၣ် တၢ်အိၣ်ဖှိၣ်သရၣ်ဟဲလၢ နအိၣ်ဂ့ၤဂၢၢ်ဂၢၢ် နအိၣ်လီၤသိးနမၤနမူဒါကနၤ လၢတၢ်အိၣ်ဖှိၣ်သရၣ်လဲၤတလၢဝံၤလၢဒုး နက့ၤကွၢ်လီၤဒီးန phone အခီပညီဒ်လဲၣ်န့ၣ် အခီပညီ ဖျါလီၤလၢနမၤတၢ် နမၤကစၢ်ယွၤတၢ်မၤတၢ်တနံၤန့ၣ် နာ်က့ဒီး နတ serve ဝဲဒၣ်ကစၢ်ယ့ၣ်ၡူးခရံာ်ဘၣ်. န serve ဝဲဒၣ်လၢပှၤဟီၣ်ခိၣ်ဖိတဂၤန့ၣ်လီၤ, လၢတၢ်အိၣ်ဖှိၣ်သရၣ်တဂၤန့ၣ်လီၤ. နနၢ်ပၢၢ်, အခီပညီ master နကစၢ်န့ၣ်န့ၣ် တမ့ၢ်ကစၢ်ယ့ၣ်ၡူးခရံာ်လၢၤဘၣ်. နကစၢ်န့ၣ်ကဲလၢတၢ်အိၣ်ဖှိၣ်သရၣ်န့ၣ်လီၤ. ဖဲတၢ်အိၣ်ဖှိၣ်သရၣ်န့ၣ် တအိၣ်ဘၣ်ခါအီၤဒီး နအိၣ်ဒံးနမၤဖဲနသးဆၢနၤမ့ၢ်ဧါ. နတုၤလၢတၢ်အိၣ်ဖှိၣ်သရၣ်န့ၣ် ဟဲအီၤထံၣ်အီၤလၢဒ်န့ၣ် နအိၣ်ဂၢၢ်တ့ၢ်နီၤ, နမၤနမူဒါကနးနီၤ, နပာ်အံၤန phone နပာ်အံၤမတၤ, နဖျါလီၤဆီဒိၣ်တစဲးဖိ, န့ၣ်ဒံးမ့ၢ်က အန့ၣ်ဘျီဒၣ် နသရၣ်တမ့ၢ်ကစၢ်ယ့ၣ်ၡူးခရံာ်လၢၤ, နသရၣ်ဟီဒုးကဲလၢပှၤဟီၣ်ခိၣ်ဖိတဂၤန့ၣ်. ဖဲအံၤတဲဝဲ အဂ့ၢ်ဒ်အံၤ, ကစၢ်ယွၤပာ်လီၤတ့ၢ်လံယ့ၣ်ၡူးခရံာ်ဒ်တၢ်ခီၣ်ထံးထဲတခါဧိၤလီၤ. အဃိန့ၣ် ပဘၣ်နၢ်ပၢၢ်နီၤ ဖဲပမၤလံနာ်က့ဟီဒုး ပတၢ်ပာ်သးအိၣ်ယဲလဲၣ်. ပမၤကစၢ်ယ့ၣ်ၡူးခရံာ်တၢ်မၤ, ကစၢ်ယွၤကွၢ်လီၤယၤခဲအံၤ မ့ၢ်ထံၣ်ယၤခဲအံၤ, ဒီးယကန့ၣ် ကစၢ်ယ့ၣ်ၡူးခရံာ် ယမၤကစၢ်ယ့ၣ်ၡူးခရံာ်တၢ်မၤ, ပတၢ်ပာ်သးန့ၣ်န့ၣ် ကဘၣ်အိၣ်ယန့ၣ်, တမ့ၢ်ပမၤကစၢ်ယွၤတၢ်မၤခီဖျိလၢကျိၣ်လၢစ့ တၢ်ဘၣ်ဘျုးဘၣ်ဖှိၣ်မ့ၢ်ဂ့ၤ, လၢမဲာ်လၢနါမ့ၢ်ဂ့ၤ, ဟဲတနီၤန့ၣ် ဟဲနုာ်လီၤ ဒ်သိးလီၤလၢ ဃုတၢ်အဲၣ်တီကန့ၣ်အိၣ်က့ၤ, ဒီးတနီၤန့ၣ်န့ၣ် တဘျီဃီပလဲၤထီၣ်ဒ့တၢ် လဲၤထီၣ်သးဝံၣ်တၢ် လၢပသးအိၣ်န့ၣ် နကွၢ်ကွၢ်ကွၢ်ဒီး ယဒ့တၢ်သ့ထဲထဲလဲၣ်, ကဲလၢတမ့ၢ်ဝဲဒၣ် ကစၢ်ယ့ၣ်ၡူးကဲသရၣ်လၢၤဘၣ်, ကဲလၢအနီၢ်ကစၢ်ကဲသရၣ်လီၤ, ဟ့ၣ်လၤကပီၤလီၤအံၤကစၢ်သး. အဃိန့ၣ် ပမ့ၢ်ဂုာ်မၤလူၤမၤထဲလီၤတၢ်တဒူၣ်အံၤန့ၣ်န့ၣ် အဝဲဒၣ် တဘျီတခီၣ်အိၣ်က့ၤနီၤ, လီၢ်ဆ့ၣ်နီၤတီၤန့ၣ် ယလီၢ်ဆ့ၣ်နီၤလီၤ ပှၤတဘၣ်ဟဲဂုာ်န့ၢ်နီတဂၤဘၣ်, အကဲယလီၢ်လံ တၢ်တီၤန့ၣ် ယလီၢ်လံ, လဲၤသရိာ်ကိးနွံဒဲးနီၤဒီး တၢ်ပာ်သးအိၣ်ကန့ၣ်နီၤ ကဲသိးလၢတမ့ၢ်လဲၤ serve ကစၢ်ယွၤလိၤလိၤလၢၤဘၣ်, ကဲလၢ ကစၢ်ဒၣ်ဝဲလဲၤနုာ်လီၤဖဲန့ၣ်လံ. အဃိန့ၣ် ပမ့ၢ်မၤကယဲၢ်တၢ်လၢပတဲဒိအံၤန့ၣ်န့ၣ် အလီၤအသိးသ့ၣ်လီၢ်ဘိတပံၤ, ဒီးကစၢ်ယွၤမ့ၣ်အူဟဲလဲၤကွၢ်ဒီး အူအီၤလၢာ်ကၠီလီၤ. ဘၣ်မနုၤဃိလဲၣ်, ပသရၣ်နီၢ်နီၢ်ကီၢ်ကီၢ်န့ၣ်န့ၣ် ပကစၢ်နီၢ်ကီၢ်န့ၣ် တမ့ၢ်ကစၢ်ယ့ၣ်ၡူးခရံာ်ဘၣ် ဖဲပမၤ အဝဲဒၣ်အတၢ်မၤဆၢကတီၢ်အခါ, ဒီးပှၤတၢတကလုာ်န့ၣ်န့ၣ် လၢအတၢ်ဖံးတၢ်မၤန့ၣ်န့ၣ် ဟဲဖျါသိးထူစ့ နီၢ်လၢၢ်လၢအဂ့ၤသ့ၣ်တဖၣ်, အန့ၣ်န့ၣ် မ့ၣ်အူ ကစၢ်ယွၤမ့ၣ်အူဟဲလဲၤကွၢ်ဒီးအိၣ်တီၢ်ဝဲန့ၣ် တလီၤမၢ်ဘၣ်. ပှၤတကလုာ်န့ၣ်န့ၣ် မၤတၢ်လၢမၤကစၢ်ယ့ၣ်ၡူးခရံာ်တၢ်မၤနီၢ်ကီၢ်လီၤ. လၢကစၢ်ယ့ၣ်ၡူးခရံာ်မ့ၢ်ဝဲဒၣ်ယကစၢ် တလိၣ်လၢပှၤဘၣ်ထံၣ်ယၤဘၣ်. ကစၢ်ယ့ၣ်ၡူးခရံာ်မ့ၢ်ထံၣ်ယၤန့ၣ် ဘၣ်လံ မၤလီၤ, ဖီတၢ်လၢတၢ်လီၢ်ခံ, ယခွဲးတၢ်လၢတၢ်လီၢ်ခံ, ယဒိဝဲဒၣ် အန့ၣ်န့ၣ် လံာ်စီဆှံအဆၢ တၢ်လံာ်သးဝံၣ်မတၤ ယကတီၤဘၣ်စၢၤလၢတၢ်လီၢ်ခံ, ယကတီၤဘၣ်စၢၤလၢ အဝဲဒၣ်မုၢ်ဟးထီၣ်နီၤ လၢ Monday, Tuesday, Wednesday ကတီၤဘၣ်စၢၤလၢန့ၣ်လံ. ဒီးပှၤတထံၣ်ယၤဘၣ် တလိၣ်ဘၣ်နီၤ. ယဟးဝ့ၢ်ဝီၤလၢသရိာ်ကပိာ်ကပၤ ယထံၣ်ဝဲဒၣ်ပံကဲးလီၤတဲာ် ကးခိလီၤတဲာ်တက့ၢ် ယပံထီၣ် တလိၣ်ပှၤဘၣ်ထံၣ်ယၤနီတဂၤဘၣ်. ယအိၣ်မူလၢကစၢ်ယ့ၣ်ၡူးခရံာ်အဂီၢ်, ယမၤကစၢ်ယ့ၣ်ၡူးခရံာ်အတၢ်မၤ, ကစၢ်ယွၤမ့ၢ်ထံၣ်လီၤယၤန့ၣ်န့ၣ် ဝံၤလီၤ. မၤလၢတၢ်သးအိၣ်ကစၢ်ယွၤအဘီအမုၢ်နီၢ်ကီၢ်, မၤလၢတၢ်ဟ့ၣ်လၤကပီၤဝဲဒၣ် ကစၢ်ယ့ၣ်ၡူးခရံာ်, တမ့ၢ်တၢ်ဟ့ၣ်လၤကပီၤလီၤကစၢ်သးဘၣ်. ပှၤကၠၢ်ကၠၢ်အံၤတကလုာ်န့ၣ်န့ၣ် အန့ၣ်န့ၣ် အတၢ်ဖံးတၢ်မၤန့ၣ်န့ၣ် လီၤဂာ်ဒ်သိး ထူစ့တၢ်မျၢ် လၢၢ်တၢ်မျၢ် ဒီးကဒိးန့ၢ်ဘၣ်ခိၣ်ဖးအါအါ, ကစၢ်ယွၤမ့ၣ်အူကဟဲလဲၤအီၣ်ကွၢ်ဝဲ, ကဟဲလဲၤအီၣ်ကွၢ်ဝဲ, sorry, ကဟဲလဲၤကွၢ်ဝဲ, ကဟဲလဲၤကွၢ်ဝဲ, ဒီးအန့ၣ်န့ၣ် တလီၤမၢ်ဘၣ်, ဒီးကန့ၢ်ဘၣ်ခိၣ်ဖးအါအါ. ဒီးယအဲၣ်ဒိးသံကွၢ်နၤကဲ, ယမ့ၢ်ဟ့ၣ်လၢဟီၣ်ခိၣ်ချၢအံၤန့ၣ် ယမ့ၢ်တဲနၤလၢ okay ခဲအံၤန့ၣ် ယကဟ့ၣ်လီၤနၤစ့တကလီၢ်, ဘျီယကဟ့ၣ်လီၤနၤဒၢးဖးဒိၣ်တဖျၢၣ်, ဒီးယဟ့ၣ်လီၤနၤကါတခိၣ် ဒီးချံတဘ့ၣ် ဒီးပနၢ်ဒု 50, နကဟံးဧါ? သံကွၢ်နၤခဲအံၤ, ပှၤဟံးပှဲၤဂၤလဲၤယူၤထီၣ်စု, ပှၤကယူၤထီၣ်စုကိးဂၤဒဲးလီၤ. ယဲန့ၣ်ပာ်ယံၤ ယဟံး လီၤကီဝဲ မ့ၢ်ယၤနီၤ. ဘၣ်ဆၣ်ဒီးယအဲၣ်ဒိးတဲနၤယဲအံၤ, မ့ၢ်ကန့ၣ် စ့တကလီၢ်ဒၢးတဖျၢၣ် ကါတခိၣ်ချံတဘ့ၣ်, သိလ့ၣ်တခိၣ်ချံတဘ့ၣ်, ဒီးပနၢ်ဒုး 50 န့ၣ် အလီၤမၢ်သ့, အအူအီၣ်သ့, ဟီၣ်ခိၣ်ဟူးသ့, အလီၤပှီၢ်သ့, အထီၣ်အ့ၣ်သ့. ဘၣ်ဆၣ်ဒီးခိးဖးလၢမူခိၣ်န့ၣ်န့ၣ် အလုၢ်အပှ့ၤဒိၣ်န့ၢ်ဒံး မ့ၢ်ကလၢ ပဟ့ၣ်တၢ်ဒိလၢပကဟ့ၣ်လီၤသးခါန့ၣ်ဒံး, ဘၣ်မနုၤလဲၣ် အဟးဂီၤတန့ၢ်နီတဘျီဘၣ်. ဒၢး နဒၢးလၢမူခိၣ်လၢကစၢ်ယွၤကတီၤပာ်န့ၢ်နၤန့ၣ် အအူအီၣ်တန့ၢ်နီတဘျီဘၣ်, ဟီၣ်ခိၣ်ဟူးလီၤပှီၢ်တန့ၢ်နီတဘျီဘၣ်, ကလံၤမုၢ်အခိၣ်ဒုးဖျိးတန့ၢ်နီတဘျီဘၣ်. ဒီးတမ့ၢ်နကအိၣ်ဖဲန့ၣ် အနံၣ် 10, 20, 30, အနံၣ် 100 ဘၣ်, နကအိၣ်ဖဲန့ၣ်လီၤထူလီၤယိာ်လီၤ. နကအိၣ်ဖဲန့ၣ်လီၤထူလီၤယိာ်လီၤ. လံာ်ဒီတဘ့ၣ်န့ၣ်န့ၣ် နအိၣ်မူဟီၣ်ခိၣ်ချၢအံၤန့ၣ် သၢကျိၤလွံၢ်ကျိၤအံၤလီၤ. လၢနက့ၤအိၣ်မူဟီၣ်ခိၣ်ချၢန့ၣ်န့ၣ်အံၤ အိးထီၣ်အကဘျံးဒီဒူၣ်အံၤ မ့ၢ်ယၤ. အဃိန့ၣ် နက့ၤအိၣ်ဖဲန့ၣ် လီၤထူလီၤယိာ်လီၤ. အဃိန့ၣ် အလုၢ်အပှ့ၤ ခိးဖး ပှၤနီၤဒၣ်အ့ ခိးဖး ခိးဖး လိၣ်ဘၣ်အံၤ တုၤမူခိၣ်န့ၣ်ဘၣ်လံ ဃုသးကဃုဆိလၢစ့လီၤ. နာ်က့မုၢ်တနံၤန့ၣ် နကသးအုး နဃုစ့ ဃုစ့ ဃုစ့နာ်အံၤန့ၣ် အတဂၢၢ်တကျၢၤဘၣ်. စ့လၢဟီၣ်ခိၣ်ချၢအံၤ ဒီးနက့ၤကၠီးတန့ၢ်ဘၣ်, လၢမုၢ်တနံၤနက့ၤကၠီးတန့ၢ်စ့ၢ်ကီးဘၣ် လၢမူခိၣ်. ဘၣ်ဆၣ်ဒီးခိးဖးလၢကစၢ်ယွၤကတီၤပာ်န့ၢ်ပှၤလၢမူခိၣ်ဘီမုၢ်န့ၣ်န့ၣ် ပက့ၤအိၣ်ဖဲန့ၣ်လီၤထူလီၤယိာ်, အဟးဂီၤတန့ၢ်နီတဘျီဘၣ်, အထီၣ်အ့ၣ်တန့ၢ်နီတဘျီဘၣ်. အလုၢ်အပှ့ၤဒိၣ်န့ၢ်ဒံး, အဃိန့ၣ် ပကြၢးလီကီ, ပကြၢးလီကီဝဲဒၣ်ခိးဖးလၢကစၢ်ယွၤကတီၤပာ်န့ၢ်ပှၤ. ဖဲ 2 ကရံၣ်သူး ခိၣ် 5 ဆၢဖိ 10 တုၤလၢ 11, 2 ကရံၣ်သူး ခိၣ် 5 ဆၢဖိ 10 တုၤလၢ 11. အဂ့ၢ်ဒ်အံၤ, ပဝဲကိးဂၤဒဲး ပကဘၣ်အိၣ်ဖျါထီၣ်လၢခရံာ်အမဲာ်ညါ, ဒ်သိးပကဒိးတၢ်စံၣ်ညီၣ်လၢအီၤအဂီၢ်န့ၣ်လီၤ. ပှၤတဂၤဘၣ်တဂၤကဒိးန့ၢ်တၢ်လၢအကြၢးဒီးအီၤ, ဒ်အကြၢးအဘၣ်ဒီးတၢ်လၢအဝဲမၤတ့ၢ်ဝဲခဲလၢာ်, ဂ့ၤမ့ၢ်ဂ့ၤ အၢမ့ၢ်ဂ့ၤ, လၢအဝဲဒၣ်အနီၢ်ခိအတၢ်အိၣ်မူအပူၤန့ၣ်လီၤ. ဖဲပအိၣ်မူဒံးလၢဟီၣ်ခိၣ်ချၢခါ, ဆၢဖိ 11, တၢ်ပျံၤယွၤအခီပညီမ့ၢ်တၢ်ဒ်လဲၣ်န့ၣ် ပသ့ၣ်ညါပဝဲ, ဒီးလၢတၢ်န့ၣ်အဃိ ပဂုာ်ကျဲးစၢးသဆၣ်ထီၣ်ပှၤအဂၤတဖၣ်အခံန့ၣ်လီၤ. ကစၢ်ယွၤသ့ၣ်ညါပှၤလၢာ်လၢာ်ဆ့ဆ့, ဒီးယဆၢမုၢ်လၢ်လၢသုသးပူၤန့ၣ် သုကသ့ၣ်ညါယၤဂ့ၤဂ့ၤဒ်န့ၣ်အသိးစ့ၢ်ကီးလီၤ. ရိမ့ၤခိၣ် 14 ဆၢဖိ 10 တုၤလၢ 12. မ့မ့ၢ်ဒ်န့ၣ်ဒီး နဲဒၣ်အံၤ နစံၣ်ညီၣ်နဒီပုၢ်ဝဲၢ်ဘၣ်မနုၤလဲၣ်. ဒီးနဲဒၣ်အံၤ နကွၢ်တလီၤနဒီပုၢ်ဝဲၢ်ဘၣ်မနုၤလဲၣ်. ပဝဲဒၣ်ခဲလၢာ် ပကဆၢထၢၣ်လၢကစၢ်ယွၤအမဲာ်ညါ, လၢအဝဲကစံၣ်ညီၣ်ပှၤအဂီၢ်လီၤ. အဂ့ၢ်ဒ်လဲၣ်န့ၣ် တၢ်ကွဲးအသးစံးဝဲ, ကစၢ်စံးဝဲဒၣ်, ဒ်ယမ့ၢ်ကစၢ်ယွၤလၢအမူဝဲအသိး, ပှၤကိးဂၤဒဲးကချံးခီၣ်တီၤလီၤလၢယမဲာ်ညါ, ဒီးပှၤကိးဂၤဒဲးကအၢၣ်လီၤအီလီၤလၢယမ့ၢ်ကစၢ်ယွၤန့ၣ်လီၤ. မ့မ့ၢ်ဒ်န့ၣ်ဒီး ပဝဲကိးဂၤဒဲး ပကဘၣ်ဟ့ၣ်တၢ်စံးဆၢ လၢကစၢ်ယွၤ လၢပကစၢ်ဒၣ်ဝဲအဂ့ၢ်န့ၣ်လီၤ. ပဝဲဒၣ်ကိးဂၤဒဲး ပကဘၣ်မတၤလဲၣ်, ပကဘၣ်ဟ့ၣ်တၢ်စံးဆၢ. ပအိၣ်မူတ့ၢ်လၢဟီၣ်ခိၣ်ချၢအံၤန့ၣ် မ့ၢ်ကပဖးလၢ 2 ကရံၣ်သူး ခိၣ် 5 ဆၢဖိ 10 န့ၣ်န့ၣ် တဲဝဲဒၣ်, ပဝဲဒၣ်ကိးဂၤဒဲးန့ၣ် ပကဘၣ်အိၣ်ဖျါထီၣ်လၢခရံာ်အမဲာ်ညါ, ခရံာ်အမဲာ်ညါ လၢကလီဝါကျိာ်န့ၣ် တဲဝဲဒၣ် judgment seat, ကဲဝဲဒၣ် ပကဘၣ်က့ၤအိၣ်ဖျါထီၣ်လၢ ကစၢ်ယ့ၣ်ၡူးခရံာ်အလီၢ်ပစိာ်, လီၢ်ပစိာ်မဲာ်ညါ judgment seat န့ၣ် ခီပညီ တၢ်စံၣ်ညီၣ်အလီၢ်ဆ့ၣ်နီၤ, တၢ်စံၣ်ညီၣ်အလီၢ်ဆ့ၣ်နီၤဖဲန့ၣ် တမ့ၢ်ဒၣ်တၢ်စံၣ်ညီၣ်လၢကလဲၤနုာ်လီၤလၢလရာ်ပူၤဘၣ်. တၢ်စံၣ်ညီၣ်လီၢ်ဆ့ၣ်နီၤဖဲန့ၣ် မ့ၢ်ဝဲဒၣ် လၢ ပကန့ၢ်ခိးဖးမတၤမတၤမတၤ, ဘၣ်မနုၤအဃိလဲၣ်, ကစၢ်ယ့ၣ်ၡူးခရံာ်ဟဲတူၢ်တၢ်ကမၣ်လၢပလီၢ်ဝံၤလံ, တလိၣ်လၢပဘၣ်လဲၤတူၢ်လၢၤဘၣ်, ကစၢ်ယ့ၣ်ၡူးခရံာ်ဟဲပှ့ၤပှၤလံ. ဘၣ်ဆၣ်ဒီးကစၢ်ယ့ၣ်ၡူးခရံာ်က ပကဘၣ်က့ၤဟ့ၣ်ဒံးတၢ်စံးဆၢ, အဝဲဒၣ် ကကွၢ်ဝဲဒၣ်ပအိၣ်မူတ့ၢ်လၢဟီၣ်ခိၣ်ချၢန့ၣ် ပမၤတ့ၢ်မတၤမတၤဒီးကဟ့ၣ်ဝဲ. မ့မ့ၢ်လၢ တၢ်စံၣ်ညီၣ်လီၢ်ဆ့ၣ်နီၤဝါ အဝဲခါန့ၣ်န့ၣ် လၢပှၤလၢတနာ်ယွၤဘၣ်ဒိၣ်န့ၣ်န့ၣ်, တၢ်န့ၣ်ပကိးလၢ လီၢ်ဆ့ၣ်နီၤဝါ လီၢ်ဆ့ၣ်နီၤဝါဟီဒ်န့ၣ်န့ၣ် ကယဲၢ်ပှၤလၢဘၣ်လဲၤလၢလရာ်န့ၣ် ရဲၣ်လီၤသးလံ တဂၤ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 , အန့ၣ်လီၤဒုး တၢ်ကိးနီၣ်ပှဲၤဃါအိၣ်ကနၤလီၤ အိၣ်မူတ့ၢ်လီၤဟီၣ်ခိၣ်ချၢန့ၣ် မၤတ့ၢ်မတၤလဲၣ် ဖျါလံ ဖဲ တၢ်တနံၤန့ၣ်န့ၣ် လဲၤအီၣ်ဟုၣ်တၢ်, တၢ်တနံၤန့ၣ် မၤဒၢတၢ်, မၤဒၢဟံၣ်ဖိဃီဖိ, တၢ်တနံၤန့ၣ်န့ၣ် ဟးကွၢ်ဟုၣ်ဝဲဒၣ် ပှၤဖိပှၤမါ, တၢ်တနံၤန့ၣ်န့ၣ် လဲၤတမျးတၢ်, တၢ်တနံၤန့ၣ်ဆိၣ်တၢ်, တၢ်တနံၤန့ၣ်သးက့ၣ်တၢ် ဒီးဖျါလီၤလၢကၠီနီၤ, အဃိန့ၣ်န့ၣ် ပှၤတူၢ်န့ၢ်နၤ တအိၣ်နီတဂၤဘၣ် နကစၢ်ဘၣ်လဲၤတူၢ်လီၤ. တၢ်လၢအခီၣ်ထံးနတအၢၣ်လီၤဒီးလၢ ကစၢ်ယ့ၣ်ၡူးဟဲတူၢ်န့ၢ်နၤလံ, အဃိန့ၣ် နကစၢ်ဘၣ်လဲၤတူၢ်လီၤ. အဃိန့ၣ် လၢလရာ်လီၤ. ဃုဝဲဒၣ် ဒ်သိးလၢကကတိၤ အကွဲးတအိၣ်လၢၤဘၣ်. တၢ်ဖျါလၢကၠီနီၤ ပအိၣ်မူလၢဟီၣ်ခိၣ်ချၢန့ၣ် လၢလံာ်ပူၤတၢ်ကွဲးနီၣ်ကွဲးဃါလၢကၠီတနံၤတနံၤ ပမၤမတၤမတၤမတၤ, တၢ်တနံၤန့ၣ်န့ၣ် အဲၣ်ဘၢမါ, တၢ်တနံၤန့ၣ် အဲၣ်ဘၢဝၤ, တၢ်တနံၤန့ၣ် လဲၤမၤသံတၢ် ဖျါလၢကၠီ အဃိန့ၣ် မၤသံတၢ်ဖဲအံၤန့ၣ် ယအဲၣ်ဒိးတဲသိးလၢ murder နီၤ, တၢ်လၢ murder န့ၣ် ဒ်သိး အဝဲဒၣ် တမ့ၢ်လၢဒ်သိး တြီဆၢဝဲဒၣ် ပှၤဖှီၣ်ယာ်ဖိ လၢအဝဲဒၣ်ပှၤကဟဲဆီၣ်သနံးအီၤ ဘျီဒုးဘၣ်တြီဆၢဝဲဒၣ် ပှၤဖှီၣ်ဖိယာ်ဖိ ဘျီဒုးဘၣ်ခးဆၢဝဲဒၣ်ဒုၣ်ဒါ အဝဲဒၣ် တၢ်ဝဲန့ၣ်န့ၣ် တမ့ၢ်ကန့ၣ်ဘၣ်, ယအဲၣ်ဒိးတဲဒ်သိးလၢ မၤသံတၢ်ဒ်သိးကူၣ်အၢတၢ်, မ့ၢ်အိၣ်သုထံၣ်ပှၤကူၣ်သံလိာ်သးအိၣ်, တၢ်ဒ်န့ၣ်ပကိးလၢ murder, အဝဲဒၣ် တၢ်ဝဲန့ၣ်ဖျါထီၣ်ကန့ၣ် မ့ၢ်ယၤနီၤ, အဃိန့ၣ်န့ၣ်တပူၤနီတဂၤဘၣ်, လၢလရာ်လီၤ. အန့ၣ်လၢလီၢ်ဆ့ၣ်နီၤဝါ, မ့မ့ၢ်နၤနၤယၤလၢပှၤစူၢ်နာ်တၢ်ဖိန့ၣ် တဲဒၣ်ဖဲဖဲန့ၣ် ပကဘၣ်လဲၤအိၣ်ဝဲဒၣ်လၢ ပှၤကိးဂၤဒဲးကဘၣ်အိၣ်ဖျါထီၣ်လၢခရံာ်အမဲာ်ညါနီၤ, ကျိးထံတၢ်လၢခရံာ်အမဲာ်ညါ, ဒ်သိးပကဒိးတၢ်စံၣ်ညီၣ်လၢအီၤအဂီၢ်. တၢ်စံၣ်ညီၣ်ဖဲန့ၣ် တမ့ၢ်တၢ်စံၣ်ညီၣ်လၢလဲၤလၢလရာ်ဘၣ်, တၢ်စံၣ်ညီၣ်လၢ ပမၤတ့ၢ်မတၤလဲၣ် ပအိၣ်မူတ့ၢ်ဟီၣ်ခိၣ်ချၢ ပသူတ့ၢ်တၢ်ဆၢကတီၢ်ဒ်လဲၣ်ဒီး ကစၢ်ယ့ၣ်ၡူးကဟ့ၣ်ပှၤခိၣ်ဖး, ကဟ့ၣ်ပှၤခိၣ်သလုး, ခဲကပကမၤလိအါထီၣ်ခိၣ်ဖးအိၣ်မတၤမတၤနီၤ. ဒီးမုၢ်ကပဖးရိမ့ၤခိၣ် 14 ဆၢဖိ 10 တုၤလၢ 12 န့ၣ် လီၣ်ဖျါစ့ၢ်ကီးလီၤနီၤ. မုၢ်တနံၤန့ၣ် ပဝဲဒၣ်ကိးဂၤဒဲးန့ၣ်န့ၣ် ပကဘၣ်က့ၤဟ့ၣ်ဝဲဒၣ်တၢ်စံးဆၢ ပဟဲက့ၤ ပဒိးန့ၢ်ဘၣ်တၢ်ခွဲးတၢ်ယာ်လၢဟဲက့ၤနုာ်အိၣ်ဝဲလၢကစၢ်ယွၤဘီမုၢ်အပူၤ, ဘျီဒုန့ၣ်န့ၣ် တၢ်လၢဘီမုၢ်န့ၣ် ပဟဲအဒိ ပဟဲအိၣ်လၢကီၢ်တဘ့ၣ် ပဒိးန့ၢ်ဘၣ်တၢ်ခွဲးတၢ်ယာ် လီၤဆီလၢပဟဲနုာ်အိၣ်ဘၣ်လၢဘီမုၢ်လၢကီၢ် Canada ဖဲဖဲ, ဒီးကီၢ် Canada ဖဲန့ၣ် အိၣ်ဒီးအတၢ်သိၣ်တၢ်သီတၢ်ဘျၢဒၣ်ဝဲ, ဒီးပကဘၣ်ဟ့ၣ်တၢ်စံးဆၢ ပဒိးန့ၢ်ဘၣ်တၢ်ခွဲးတၢ်ယာ်လီၤဆီလံနၤအံၤန့ၣ် လၢဘီမုၢ်ဘ့ၣ်လၢကီၢ် Canada အပူၤ, ဒီးအိၣ်ဒီးတၢ်ဘျၢအိၣ်ဒီးမတၤ, ဒီးပကဘၣ်ဟ့ၣ်ဝဲဒၣ် account, အဝဲဒၣ် account, ပကဘၣ်ဟ့ၣ်ဝဲဒၣ် ကီၢ်လီၤအကျိၤကွဲးဒ်လဲၣ်ဖဲဖဲတဲဝဲ ပကဘၣ် give an account လၢကစၢ်ယွၤ. အဃိန့ၣ်တမံၤဃီလီၤနီၤ လၢပအိၣ်ဖဲန့ၣ် မၤသးဒ်န့ၣ်, ခဲအံၤပဒိးန့ၢ်ဘၣ်တၢ်ခွဲးယာ်လၢဟဲက့ၤနုာ်အိၣ်ဘၣ်လၢကစၢ်ယွၤဘီမုၢ်အပူၤ ဒီးအိၣ်ဒီးတၢ်ဘျၢတၢ်သိၣ်တၢ်သီတၢ်နဲၣ်ကျဲ, ဒီးမုၢ်တနံၤန့ၣ် ပကဘၣ်က့ၤဟ့ၣ်ဝဲဒၣ် account, က့ၤဟ့ၣ်ဝဲဒၣ်တၢ်စံးဆၢကိးဂၤဒဲးလီၤ. အဃိန့ၣ် ဖဲပအိၣ်မူတ့ၢ်ဟီၣ်ခိၣ်ချၢအံၤန့ၣ်, ဖဲရိမ့ၤခိၣ် 14 ဆၢဖိ 10 န့ၣ်န့ၣ် ဆၢဖိ 10, 11 ဖဲန့ၣ်န့ၣ်, ဒုးသ့ၣ်နီၣ်ပှၤလၢ မ့မ့ၢ်ဒ်န့ၣ်ဒီးနဲဒၣ်အံၤ နစံၣ်ညီၣ်နဒီပုၢ်ဝဲၢ်ဘၣ်မနုၤလဲၣ်. ဒီးနဲဒၣ်အံၤ နကွၢ်တလီၤနဒီပုၢ်ဝဲၢ်ဘၣ်မနုၤလဲၣ်. ပဝဲဒၣ်ခဲလၢာ် ပကဆၢထၢၣ်လၢကစၢ်ယွၤအမဲာ်ညါ လၢအဝဲကစံၣ်ညီၣ်ပှၤအဂီၢ်လီၤ. အဂ့ၢ်ဒ်လဲၣ်န့ၣ် တၢ်ကွဲးအသးစံးဝဲ မ့ၢ်ယၤ, အဃိန့ၣ်န့ၣ် တလိၣ်ဘၣ်နဲၣ်လိာ်သး ဃုလိာ်သးတၢ်ကမူးကမၣ် ကွၢ်တလီၤလိာ်သး, ဒီး ယတဲလၢညါတဘျီလံ ပဂဲၤဆၢထၢၣ်ဂီၤခီလၢတၢ်တမံၤလၢပဂဲၤထၢၣ်ဂီၤခီန့ၣ်န့ၣ် စးထီၣ်သမံသမိးလၢသး, လၢနီၢ်ကစၢ်သးအီၤ, မ့ၢ်ယဘၣ်ဖးလံာ်စီဆှံအါထီၣ်ဧါ, ယဘၣ်ဘါထုကဖၣ်အါထီၣ်ဒံးဧါ, ယဘၣ်ဟ့ၣ်တိၢ်မၤဘူၣ်အါထီၣ်ဒံးဧါ, ယဘၣ်ကနၣ်ကစၢ်ယွၤကလုၢ်ကထါအါထီၣ်ဒံးဧါ, ယဘၣ်ပတြၢၤယမါအါထီၣ်ဧါ, ယဘၣ်သးစူၤဒီးယဝၤအါထီၣ်ဧါ, ယဘၣ်မၤကဆှီဒီးအါထီၣ်ဧါ, ယဘၣ်လီၤတၢ်တခါအံၤ ထီဘိလၢဘၣ်ဆၢဘၣ်ကတီၢ်ဧါ, စးထီၣ်သမံသမိးလိာ်သးနီၤ, ခီပညီမ့ၢ်ယၤအံၤ ယပာ်ကဲဝဲဒၣ်ပှၤထူးပှၤတီၤအါဒိၣ်န့ၢ်ဒံး, ယပာ်လုၢ်ပာ်ပှ့ၤပှၤထူးပှၤတီၤအါဒိၣ်န့ၢ်ပှၤဖှီၣ်ယာ်ဖိဧါ, ယတၢ်စံးတၢ်ကတိၤဒီး ယပာ်လုၢ်ပာ်ပှ့ၤအီၤထဲသိးသိးလၢ်, လၢပှၤထူးပှၤတီၤသရၣ်သမါဂၤဟီဒီး မ့ၢ်တဲထီၣ်ဒီး ယဒီယနၢ်လီၤတံၢ်ဂ့ၤဒိၣ်ကဲ, မ့မ့ၢ်ပှၤပတီၢ်မုၢ်ဖိဟီဒီး ယကနၣ်လၢကပၤလီၤ, အီဒီးလၢဖးထံခီခီ ကနၣ်ပူၤထံၣ်ပူၤထံၣ် အထဲသိးလိာ်သးယါ, ပဘၣ်ဂဲၤထၢၣ်ခီခီန့ၣ် သမံသမိးလိာ်သးယါန့ၣ်, မၤစၢၤဘၣ်ဖှီၣ်ယာ်ဖိအါလံဧါ, ကစၢ်ယွၤဘီမုၢ်အဂီၢ်န့ၣ်န့ၣ် မ့ၢ်အိၣ်လၢယတၢ်ဆိကမိၣ်ပူၤယါ, မ့မ့ၢ်အီၤတနံၤတနံၤန့ၣ် အိၣ်ထဲလီၤယကစၢ်တၢ်ဂ့ၢ် ယကစၢ်တၢ်ဂ့ၢ် တၢ်မၤစ့ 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 ယါန့ၣ်လီၤ. ဒီးလဲၤ party လဲၤ party လဲၤမၤမူးမၤပှဲၤယါန့ၣ်လီၤ. နီၢ်ဂဲၤထၢၣ်ဂီၤခီန့ၣ်န့ၣ် စးထီၣ်သမံသမိးလိာ်သး လၢကစၢ်ယါန့ၣ် တမ့ၢ်လၢဂဲၤထၢၣ်ဂီၤခီထံအီၤန့ၣ်န့ၣ် စးထီၣ်ဆိကမိၣ်လံ ပှၤတဂၤန့ၣ် တၢ်ဂံၢ်စၢ်ဘါစၢ်အိၣ်မတၤလဲၣ်. ယကွၢ်ထံၣ်ယဝၤတဂၤအံၤမ့ၢ် တနံၤညါကဆီတလဲက တလိၣ်ကွၢ်ဆိနဝၤဘၣ် နီၢ် တလိၣ်ကွၢ်ဆိနမါ စးထီၣ်ဆိလၢနနီၢ်ကစၢ်လီၤ. တဘျီတခီၣ်န့ၣ်န့ၣ် ပအၢၣ်လီၤဝဲဒၣ် ပတၢ်ကမၣ် ပသိၣ်လိပဖိလၢအၢၣ်လီၤတၢ်ကမၣ် လၢပမၤအီၤန့ၣ်န့ၣ် ဂ့ၤဒိၣ်န့ၢ်ဒံးပတဲအီၤ, ဖိမုၣ်ဖိခွါဝံသးစူၤလီၤနီၤ, ပၢ်အၢၣ်လီၤနၤလၢကပှ့ၤန့ၢ်နၤ တၢ်တခါန့ၣ်ဒီး တန့ၢ်ပှ့ၤန့ၢ်နၤ, ပၢ်သးပ့ၤနီၣ်သး, ဒီးနသိၣ်လိနဖိလၢ နတဲကန့ၣ်န့ၣ် နသိၣ်လိနဖိဂ့ၤဒိၣ်နီၤ, ဒီးမုၢ်တနံၤနဖိဒိၣ်ထီၣ်န့ၣ်န့ၣ် မ့ၢ်မၤကမၣ်ဘၣ်တၢ်တမံၤမံၤဒီး အဝဲအၢၣ်လီၤလၢကစၢ်ယွၤညီညီလီၤ, ပၢ်ကစၢ်ယွၤ ဝံသးစူၤဘၣ်ယၤ ယမၤကမၣ်တၢ်ဝဲဝဲအံၤ, ဒီးဝံဆၢထၢၣ်က့ၤယၤ ဒီးယစံးဘျုးနၤ လၢ နဘျုးနဖှိၣ် နတၢ်အဲၣ်နတၢ်သးကညီၤ, ဒီးအဝဲအၢၣ်လီၤ confess အၢၣ်လီၤဝဲဒၣ်တၢ်သရူးကမၣ်လၢကစၢ်ယွၤညီညီခီဖျိလၢမိၢ်ပၢ်အိၣ်မူပၠးအီၤကန့ၣ်, အဃိန့ၣ် တနံၤတနံၤန့ၣ် တဘၣ်မၤလီၤဝဲဒၣ်ဆၢကတီၢ်လၢ ဆိကမိၣ်ထီၣ်ဒၣ်ပှၤဂၤတၢ်ဂံၢ်စၢ်ဘါစၢ်ထံၣ်တလီၤပှၤလၢအံၤလၢန့ၣ်လၢန့ၣ်နီၤ, တၢ်ဆၢကတီၢ်တအိၣ်လၢတၢ်ဒူန့ၣ်ဘၣ်. ဘၣ်မနုၤဃိလဲၣ်, မုၢ်တနံၤန့ၣ် ပကိးဂၤဒဲးန့ၣ်န့ၣ် ပကဘၣ်က့ၤဟ့ၣ်တၢ်စံးဆၢဒၣ်ဝဲလီၤ. နၤနကဘၣ်က့ၤဟ့ၣ်တၢ်စံးဆၢ, ယၤယကဘၣ်က့ၤဟ့ၣ်ယတၢ်စံးဆၢဒၣ်ဝဲ, ပှၤကမၤဒ်လဲၣ် လဲၤဒ်လဲၣ် ပှၤကတဲဒ်လဲၣ်, နတၢ်ဃ့ၢ်မ့ၢ်မတၤလဲၣ်, နတၢ်ကိးထီၣ်မ့ၢ်မတၤလဲၣ်, ကစၢ်ယွၤမ့ၢ်ကိးနၤလၢနကဲဝဲဒၣ် မိၢ်ပၢ်ဒီး မၤအီၤလၢဂ့ၤကတၢၢ်, ဒုးဒိၣ်ထီၣ်ဖိလၢတၢ်သ့ၣ်ညါယွၤ, လၢတၢ်အဲၣ်ယွၤပျံၤယွၤ, လဲၤစၢၤအီၤလၢယွၤတၢ်လုၢ်ဟံၣ်, သိၣ်လိအီၤကစၢ်ယွၤကလုၢ်ကထါ အိၣ်မူပၠးအီၤ, ရူးစၢၤအီၤလံာ်စီဆှံ သးဝံၣ်စၢၤအီၤတၢ်လၢဟါလီၤခီ, နမၤစၢၤအီၤလၢအဂ့ၤကတၢၢ်, တဘၣ်ကတိၤပၠးအီၤတၢ်ဆိၣ်တၢ်ထုတၢ်မတၤ, တဘၣ်အီပၠးအီၤ သံးမတၤလၢအမဲာ်ညါ ဒိဖဲလၢအမဲာ်ညါနီၤ တၢ်ဒ်န့ၣ် တမ့ၢ်တၢ်ဘၣ်ကစၢ်ယွၤအသးဘၣ်. နတၢ်ကိးထီၣ်မ့မ့ၢ်လၢ နဘၣ်ကွၢ်ထွဲသူၣ်ဘီၣ်သးစၢ်လၢတၢ်အိၣ်ဖှိၣ်ဝဲအံၤ, နဘၣ်ဒ့တၢ်, နဘၣ်သးဝံၣ်တၢ်, နဘၣ်ဖီတၢ်, နဘၣ်ပၢၤစရီ, နဘၣ်ဟ့ၣ်တၢ်ကစီၣ်, နဘၣ်ဟဲဒိမိၢ်, နမၤ ခီပညီ လၢနတၢ်ကိးထီၣ်နမူဒါန့ၣ်န့ၣ် နဆိလီၤခိၣ်ဒီးနမၤ, နဆိကမိၣ်လၢနတၢ်ဃ့ၢ်တခါန့ၣ် ဆိတဘၣ်ဆိကမိၣ်ပှၤဂၤတၢ်ဃ့ၢ် ပှၤဂၤတၢ်ဂံၢ်စၢ်ဘါစၢ်ဘၣ်. ပဟ့ၣ်အဒိယၤခဲအံၤ ယပာ်လီၤတၢ်ကစီၣ် ဒီး ယကမၤလီၤခိၣ်ဆိလီၤခိၣ်ဒီး ယတၢ်ဃ့ၢ်ဝဲအံၤ ဒီးယကလဲၤကလီၤ. ယတၢ်ဆၢကတီၢ်တအိၣ်လၢယဟးလူၤဃုဝဲဒၣ်ပှၤန့ၣ် တၢ်ဂံၢ်စၢ်ပှၤန့ၣ် တၢ်ဂံၢ်စၢ်လၢဆ့ၣ်နီၤတဲတနံၤတနံၤပှၤန့ၣ် ဘၣ်မၤကဲကဲ နီၢ်ကီၢ်န့ၣ် ဘၣ်မၤကဲကဲကဲ အတမ့ၢ်ယမူယဒါဘၣ်. ပှၤတနီၤကလဲၤချ့ရၣ်လဲၤတလၢလံ, လဲၤတလၢဝဲဒၣ်ယၤဖးယံာ်လံ. ပှၤတနီၤဟီဒ်ဘၣ်သ့ၣ်ကစးထီၣ် ပှၤတၢ်ဃ့ၢ် ခဲတနီၤကအိၣ်လၢ 5 ကံလိ တနီၤ ကံလိ 10 နီၤ အိၣ်လၢကံလိ 30 တနီၤ, ဘၣ်ဆၣ်ဒီး တလိၣ်သူၣ်ကိၢ်သးဂီၤ ဘၣ်ကိၢ်ဘၣ်ဂီၤလၢနခိၣ်တၢ်ဃၢၤလၢအိၣ်ဝးတရံးနၤ တၢ်အိၣ်သးခိၣ်ဃၢၤလၢအိၣ်ဝးတရံးနၤဘၣ်. နဲနတၢ်ဃ့ၢ်ဒၣ်ဝဲ နတၢ်ဆၢကတီၢ်ဒၣ်ဝဲ နကွၢ်လီၤ, နဆိလီၤခိၣ်, ဒီးနမၤ ဒၣ်ဝဲလီၤ. တၢ်နကဘၣ်က့ၤဟ့ၣ်တၢ်စံးဆၢနနီၢ်ကစၢ်လီၤ. နဘၣ်ဟးက့ၤဟ့ၣ်န့ၢ်ပှၤတၢ်စံးဆၢဘၣ်, ပှၤတလဲၤဟ့ၣ်န့ၢ်တၢ်စံးဆၢဘၣ်. ပဝဲဒၣ်တဂၤဒၣ်ဝဲစုာ်စုာ်န့ၣ် ပကဘၣ်က့ၤဟ့ၣ်ဝဲဒၣ်တၢ်စံးဆၢလီၤ. အဃိန့ၣ် နဲလၢနတၢ်ဃ့ၢ်လၢနတၢ်ကိးလီၤ. ဘၣ်မနုၤဃိ ယဘၣ်တဲဒ်န့ၣ်လဲၣ်န့ၣ် ပှၤတၢ်ဃ့ၢ်တဂၤဂၤတလီၤလီၤသးဘၣ်, ပှၤတၢ်အိၣ်သးတဂၤတဂၤတလီၤလီၤသးဘၣ်. အဝဲဒၣ်ကတဲဝဲဒၣ်ဒီး ဖးလံာ်စီဆှံဒ်သိးယၤမး, တနံၤ 5 နၣ်ရံၣ် ဒုၣ်ဒါအီၤတနွံန့ၣ်သၢဘျီ, နတမၤဒ်သိးယၤဘၣ်လဲၣ်. ဒီးလၢန့ၣ်ဂၤဒၣ် အဘၣ်ကွၢ်အဖိယဲၢ်ဂၤဒီး အဖိနီၢ်ဆံးဆံးဖိ ဘၣ်ကွၢ်လုၢ်ဒိၣ်ထီၣ်အဖိယဲၢ်ဂၤယၤ, နဲဟီနကဲပှၤကၠိဖိ, မ့ၢ်ဟီနကဲဝဲဒၣ်ပှၤ တမ့ၢ်လၢအိၣ်ဒီးဟံၣ်ဖိဃီဖိဒံးဘၣ်, နတၢ်ဆၢကတီၢ်အိၣ်အါဒိၣ်. အဃိန့ၣ် ပှၤတဂၤန့ၣ် တနံၤကသူတၢ်ဆၢကတီၢ်ဒီးကစၢ်ယွၤ အမံးနံး 20, န့ၣ်ဂၤန့ၣ် ကသူတၢ်ဆၢကတီၢ်ဒီးကစၢ်ယွၤ 5 နၣ်ရံၣ်န့ၣ်, ပှၤလၢသူတၢ်ဆၢကတီၢ်ကစၢ်ယွၤ 5 နၣ်ရံၣ်ဂၤန့ၣ် အီၤဒီးကစၢ်ယွၤအဘၢၣ်စၢၤဒၣ်ဝဲလီၤ. ပှၤလၢသူတၢ်ဆၢကတီၢ် မံးနံး 20 ဂၤန့ၣ် အီၤဒီးကစၢ်ယွၤဒၣ်ဝဲလီၤ. တဂၤလၢဘၣ်က့ၤဟ့ၣ်တၢ်စံးဆၢလီၤ. တၢ်ဟ့ၣ်တိၢ်မၤဘူၣ်မ့ၢ်ဂ့ၤန့ၣ် တမံၤဃီလီၤ. ပှၤတၢ်အိၣ်သးတလီၤလီၤသးဘၣ်. အတဘၣ်ဃးလၢနဟ့ၣ်အါယၤဟ့ၣ်ကၢဘၣ်. ပှၤန့ၣ်တၢ်အိၣ်သးန့ၣ်ကဲဝဲကၠိဖိ, ပှၤန့ၣ်တၢ်အိၣ်သးန့ၣ်န့ၣ် ကဲဝဲဒၣ်မုၣ်ကမဲ, ပှၤန့ၣ်တၢ်အိၣ်သးန့ၣ်ကဲဝဲဒၣ် ပှၤမၤအီၣ်မၤအီ, အိၣ်ဒီးသိလ့ၣ်ဒီးချံ တၢ်မၤအီၣ်ဆါအီၣ်ကၤအီၣ်, ပှၤတၢ်အိၣ်သးတလီၤလီၤသးဘၣ်. အဃိန့ၣ်န့ၣ် နကဟ့ၣ်တိၢ်မၤဘူၣ်ထဲလဲၣ်, နတလိၣ်ဟဲဒုးသ့ၣ်ညါယၤဘၣ်. ယဟ့ၣ်ထဲလဲၣ် တလိၣ်ယဘၣ်လဲၤဒုးသ့ၣ်ညါနၤဘၣ်, နတလိၣ်ဘၣ်ဟဲသံကွၢ်ယၤဘၣ်. အကဲယၤဒီးကစၢ်ယွၤအဘၢၣ်စၢၤ, အဝဲန့ၣ်နဟ့ၣ်နၤဒီးကစၢ်ယွၤအဘၢၣ်စၢၤ. အဃိန့ၣ် တၢ်တမံၤလၢ်လၢ်ဒ်သိးပတဲလၢမုၢ်ကၢန့ၣ်, နပံထီၣ်နထံၣ်ဝဲဒၣ် ဘျီဃီကစၢ်ယွၤကမၤကွၢ်နၤန့ၣ် တၢ်တစဲးဖိလီၤ. ဘၣ်သ့ၣ်ကထံၣ်ဒၣ်ကးခိၣ်တက့ဖိ လၢတၢ်လုၢ်ဟံၣ်ပူၤ လၢသရိာ်ပူၤ, နကလဲၤတလၢအီၤဧါ, မ့ၢ်ဝဲနကပံထီၣ်ဧါ. တၢ်တစဲးတမှဲၤယါန့ၣ် နကယီၢ်ထီၣ်လီၢ်ဆ့ၣ်နီၤလၢ လီၢ်ဆ့ၣ်နီၤလၢသရိာ်ပူၤန့ၣ် နယီၢ်ထီၣ်လီၤတၢ်အလီၢ်လံၤလံမးနီၤ. ဘၣ်ဆၣ်ဒီးလၢ နဒၢးအီၤလီၢ်ဆ့ၣ်နီၤသီသီတဖျၢၣ်အီၤဒီး နဖူလဲၤဖူသူအီၤဒၣ် ဘၣ်ဃးလၢပသး ပသးတဖျၢၣ်အံၤ ပဘၣ်သမံသမိး ပသး တဘျီတခီၣ် ယထံၣ်ဝဲဒၣ်ပှၤဟဲဟ့ၣ်တၢ်လီၢ်လံၤ, ပထံၣ်ဘၣ်ဝဲဒၣ်ပှၤဟဲဟ့ၣ်တၢ်လီၢ်လံၤလၢ ကစၢ်ယွၤတၢ်လုၢ်ဟံၣ်အိၣ် တၢ်လၢဒၢးအီၤဒီးပှ့ၤလၢအသီတဖျၢၣ်လံမး, တၢ်ဂီၤမူလၢအသီတဖျၢၣ်လံ, အလီၢ်လံၤတဖျၢၣ်ဒီး အီၣ်သရိာ်သူဝဲသ့, ကစၢ်ယွၤသူဝဲသ့, လဲၤဟ့ၣ်ကစၢ်ယွၤတၢ်လၢ တၢ်လုၢ်အပှ့ၤတအိၣ်ဘၣ်. နမၤယါန့ၣ်တန့ၢ်ဘၣ်. ကစၢ်ယွၤန့ၣ် ထူးတီၤတၢ်တလီၢ်ကီ နကျိၣ်နစ့တဘၣ်. ဒီးဖဲပအိၣ်ဖဲဟီၣ်ခိၣ်ချၢအံၤန့ၣ် တၢ်သ့တၢ်ဘၣ်လၢအိၣ်ဒီးပှၤ, ပအိၣ်လၢဖဲအိၣ်ဖျဲၣ်ထံဃီန့ၣ်န့ၣ် တၢ်အိၣ်ဒီးပှၤနီတမံၤဘၣ်. တုၤလၢပဒိၣ်လၢဒုန့ၣ် ပဆ့ကူဆ့ကၤအိၣ်, ပကျိၣ်ပစ့အိၣ်, ပဒၢးအိၣ်, ပကါအိၣ်သိလ့ၣ်အိၣ်, မ့မ့ၢ်အီၤဒီး ပတၢ်သ့တၢ်ဘၣ်အိၣ်လၢကစၢ်ယွၤဟ့ၣ်လီၤပှၤ, ပဂံၢ်ပဘါအိၣ်လၢကစၢ်ယွၤဟ့ၣ်လီၤပှၤ, ပမၤတၢ်သ့, ပကျီတၢ်သ့, ပတ့ထီၣ်တၢ်သ့, ပထ့တၢ်သ့, ပယီၤတၢ်သ့, တၢ်ဆၢကတီၢ်လၢကစၢ်ယွၤဟ့ၣ်လီၤပှၤအိၣ်, ပခီၣ်အိၣ်, ပလဲၤအိၣ်က့ၤ, ပထံၣ်တၢ်, ပမၤသ့ထီၣ်ဒူၣ် လၢကစၢ်ယွၤဘီမုၢ်အဂီၢ်. အဃိန့ၣ် တနၤညါအံၤမ့ၢ်ဒၣ်တၢ်ဟ့ၣ်ဂံၢ်ဟ့ၣ်ဘါဃုာ်ဒီးစ့ၢ်ကီးလၢ မိၢ်ပၢ် လီၤဆီဒၣ်မိၢ်ပၢ်တၢ်အိၣ်ဖှိၣ်ခိၣ်နၢ် ကွၢ် အိးထီၣ်တၢ်ခွဲးတၢ်ယာ်လၢ သိဖိ, မ့မ့ၢ်ဟံၣ်ဖိအိးထီၣ်တၢ်ခွဲးယာ်လၢဖိလံၤ, ကမၤဘၣ်ကစၢ်ယွၤတၢ်ဖံးတၢ်မၤ လၢကျဲတဘိလၢ်လၢ်, မ့မ့ၢ်လၢတၢ်အိၣ်ဖှိၣ်အပူၤ အိၣ်ဖှိၣ်ဒီးအိးထီၣ်ကျဲလၢပှၤသိဖိကမၤဘၣ်ကစၢ်ယွၤတၢ်မၤ, သုတအိၣ်ဘၣ်ကလီကလီဘၣ်, ခွဲးလီၤကရူၢ်ကရူၢ်နီၤ, တနွံညါအံၤမတၤကဟဲဖီဒၣ်လဲာ်, တနွံညါအံၤမတၤကဟဲမၤခွဲးကဆှီသရိာ်လဲာ်, တနွံညါအံၤ မတၤကဟဲအီၣ်တြဲၤလဲာ်, ကျဲးစၢးဃုကျဲလၢသိဖိကိးဂၤဒဲးန့ၣ်န့ၣ် ကဒိးန့ၢ်ဘၣ်တၢ်ဆိၣ်ဂ့ၤတၢ်ခွဲးတၢ်ယာ်တခါလၢကနုာ်လီၤမၤဘၣ်ဝဲဒီး ဖှံလီၤဘၣ်တၢ်ဂ့ၤလၢကစၢ်ယွၤအဘီမုၢ်အဂီၢ်, ဒီး ဒိးန့ၢ်ခိၣ်ခံဘၣ်အံၤဝဲဒၣ်တၢ်ဆိၣ်ဂ့ၤ, ပှၤလၢအိၣ်မူလၢကစၢ်ယွၤအဘီအမုၢ်အဂီၢ်န့ၣ်, ကစၢ်ယွၤ, ပှၤလၢဃုဆိကစၢ်ယွၤအဘီအမုၢ် ကစၢ်ယွၤကမၤလၢပှဲၤန့ၢ်တၢ်လၢအလိၣ်ဘၣ်ဝဲ. အဃိန့ၣ် ပတဲ တၢ်သိၣ်လိ ခဲအံၤန့ၣ် အိၣ်ဝဲဒၣ်ပှဲၤကဘျံးလဲၣ်နီၤ, ယတဲပီၣ်န့ၢ်လီၤတကဘျံးဒံးလီၤနီၤ, ဝဲဒၣ်တၢ ခံ သၢ လွံၢ် ယဲၢ် ဃု, အိၣ်ဝဲဒၣ်ယဲၢ်ကဘျံးဘျဲၣ်, အိၣ်ဝဲဒၣ်ယဲၢ်ကဘျံးဒီးတစဲးဖိ. အဃိန့ၣ် တၢ်ဆၢကတီၢ်ဒုးလဲၤဖးယံာ်လံ ယဆိကမိၣ်ပကပာ်လီၤဝဲဒၣ် တၢ်တခါအံၤကမ့ၢ်ဝဲဒၣ်တၢ်, ဘျီဒုးကလဲၤဝဲဒၣ်ခံဧါ, ခံမ့ၢ်တကတၢၢ်ဘၣ်ဒီးကလဲၤဝဲဒၣ်သၢနီၤ, ကအိၣ်ဝဲဒၣ်တၢ ခံ သၢ ယကန့ၣ်. ဘၣ်မနုၤဃိလဲၣ် ပကဘၣ်စဲးတဲဒံးဒီဒူၣ်ဒံး ခိၣ်ဖးလၢမူခိၣ်န့ၣ်န့ၣ် အိၣ်မတၤလဲၣ်. လၢမူခိၣ်န့ၣ် ခိၣ်ဖးအိၣ်တခါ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 နီၤ, ယဲယတထံၣ်ဘူးနီတဘျီယဲဘၣ် နလံာ်စီဆှံကွဲးလီၤဝဲ, အိၣ်တခါတခါ ခိၣ်သလုးန့ၣ် အိၣ်မတၤမတၤနီၤ, ခိၣ်သလုးန့ၣ် အိၣ်ဘျုးကလုာ်, ပကဟဲကွၢ်ဝဲနီၤ တခါတခါ, ဒီး တဝီညါအံၤဒုး ပကတဲပာ်လီၤပှဲၤပှဲၤလီၤ. ပကဲဒၣ်တၢ်သိၣ်လိလၢအိးထီၣ် လၢဟ့ၣ်ဂံၢ်ဟ့ၣ်ဘါပှၤ လၢ ပတၢ်အိၣ်မူဖဲဟီၣ်ခိၣ်ချၢအံၤန့ၣ်န့ၣ် တၢ်အိၣ်မူခါဆူညါန့ၣ်န့ၣ် တမ့ၢ်ထဲလီၤလီၤလၢဖဲဟီၣ်ခိၣ်ချၢဘၣ်, လၢဟီၣ်ခိၣ်ချၢဝံၤလီၢ်ခံန့ၣ်န့ၣ် ပအိၣ်ကတီၤပာ်စၢၤသးလၢပကက့ၤထီၣ် အိၣ်ဒီးကစၢ်ယွၤ, က့ၤထီၣ်အိၣ်မူဒီးကစၢ်ယွၤလီၤထူလီၤယိာ်, ဒီး နမ့ၢ်နၢ်ဟူတၢ်ကစီၣ်တနံၤညါအံၤ ဒီးတၢ်ဆၢကတီၢ်အိၣ်ဒံးလၢနဂီၢ် တဘၣ်ထုးယံာ်ထုးနီၢ်နသးဘၣ်. အၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ်လၢမ့ၢ်ပှၤအုၣ်က့ၤခီၣ်က့ၤနၤ ကစၢ်ယ့ၣ်ၡူးခရံာ်အဲၣ်နၤဒိၣ်မး, ဒီးပှၤလၢတူၢ်သံသးလၢ နတၢ်အိၣ်မူန့ၣ်အိၣ်ဂၤဂၤယၤ တအိၣ်ဘၣ်. ဘၣ်ဆၣ်ဒီးကစၢ်ယ့ၣ်ၡူးခရံာ် အတၢ်အဲၣ်ပနၢ်တပၢၢ်ဘၣ်, ပကဲတၢ်ဘၣ်တ့, ဒီးအတၢ်အဲၣ်အံၤ ပနၢ်ပၢၢ်တသ့ဘၣ်နီၤ, ဒီးသ့လီၤလၢပဘၣ်ဃ့လၢအကဒုးနၢ်ပၢၢ်ပှၤအတၢ်အဲၣ်ဂၤအံၤ အါထီၣ်အါထီၣ်လၢပသးကံၢ်ပူၤနီၤ, ပှၤတဲတဘၣ်မနုၤလဲၣ်, ကစၢ်ယွၤန့ၣ်န့ၣ်မ့ၢ်တၢ်အဲၣ် တၢ်စံးဆၢန့ၣ် ညီညီလီၤ ကစၢ်ယွၤန့ၣ်မ့ၢ်တၢ်အဲၣ်, အဃိန့ၣ် ကစၢ်ယွၤမ့ၢ်တၢ်အဲၣ် အတၢ်အဲၣ်အဒိၣ်အယိာ် အလဲၤအထီ ပထိၣ်အီၤအကတၢၢ်ကတၢၢ် တအိၣ်နီတဘျီဘၣ်. အိၣ်လီၤလၢပဘၣ်ဃ့လၢကစၢ်ယွၤကလီၣ်ဖျါထီၣ်တၢ်အဲၣ်ဒုးနၢ်ပၢၢ်ဝဲတၢ်အဲၣ်ဂၤအံၤ အါထီၣ်အါထီၣ်အါထီၣ်, အတဘၣ်ဃးလၢ နၢ်ပၢၢ်လၢခိၣ်နူာ်ဘၣ်, ဘၣ်ဃးလၢသးတပၤ ဘၣ်ဃးလၢသးတပၤ, ဒီး နမ့ၢ်အဲၣ်ဒိးအၢၣ်လီၤတူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ်လၢမ့ၢ်ပှၤအုၣ်က့ၤခီၣ်က့ၤနၤန့ၣ် ယအဲၣ်ဒိးဟ့ၣ်နၤ အဝဲဒၣ်တၢ်ခွဲးတၢ်ယာ်ခဲအံၤလၢ ဘါထုကဖၣ်ပိာ်အံၤခံ ပှၤတဂၤလၢ်လၢ်လၢမ့ၢ်အၢၣ်လီၤလၢအထးခိၣ် နာ်လၢကစၢ်ယ့ၣ်ၡူးခရံာ် မ့ၢ်ပှၤအုၣ်က့ၤခီၣ်က့ၤအီၤ မ့ၢ်ကစၢ်ယွၤအဖိ သံသၢသီ ဂဲၤဆၢထၢၣ်သမူထီၣ်ဂ့ၤန့ၣ် ဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤနီၤ. အဃိန့ၣ်န့ၣ် ဘါထုကဖၣ်ပိာ်အံၤခံခဲနီၤ. ပၢ်ကစၢ်ယွၤလၢမူခိၣ်, ယအၢၣ်လီၤလၢယမ့ၢ်ပှၤတၢ်ဒဲးဘးဖိ ယမၤထူၣ်ဖျဲးထီၣ်ယကစၢ်သး လၢယတၢ်ဂ့ၤတၢ်ဝါဒၣ်ဝဲ တန့ၢ်ဘၣ်. ကစၢ်ယ့ၣ်ၡူးခရံာ်, ယစံးဘျုးနၤ လၢနတူၢ်သံသး လၢယဂီၢ် လၢထူၣ်စုညါအလိၤ, ယစံးဘျုးနၤ လၢနပှ့ၤက့ၤယၤ လၢနသွံၣ်စီဆှံ. ကစၢ်ယ့ၣ်ၡူးခရံာ်, ယအၢၣ်လီၤလၢ နမ့ၢ်ယကစၢ်, နမ့ၢ်ပှၤအုၣ်က့ၤခီၣ်က့ၤယၤ, ယကပိာ်ထီၣ်က့ၤနခံ, ယကစးထီၣ်ဖးလံာ်စီဆှံ, ယကဒိကနၣ်နၤ, ယစံးဘျုးနၤ လၢနတၢ်အဲၣ်, လၢနတၢ်သးကညီၤ, လၢနဘျုးနဖှိၣ်. ယအၢၣ်လီၤလၢ နမ့ၢ်ယကစၢ်လီၤ. ယစံးဘျုးနၤ လၢယမံၤ ဘၣ်တၢ်ကွဲးနီၣ်ဃာ် လၢလံာ်တၢ်မူအပူၤလံ. ယဃ့ ဒီးယစံးဘျုးနၤ လၢကစၢ်ယ့ၣ်ၡူးခရံာ်အမံၤလီၤ. အၤမ့ၣ်. သးခု, ဃုာ်ဒီးနၤ, မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်, ဒီးမ်ကစၢ်ယွၤဆိၣ်ဂ့ၤဘၣ်နၤ, ဒီးမ်ကစၢ်ယွၤဆိၣ်ဂ့ၤဘၣ်ပှၤဒိကနၣ်တၢ်ဖိကိးဂၤဒဲး.